ဆိကမိၣ်မဲာ်ချံ တၢ်ကွၢ်ဖျၢၣ်မၤနသး ခီခါလၢနဒုးနဲၣ်တၢ်အဂ့ၤ မ်ယကပိာ်ထွဲ ခိၣ်နူာ်တၢ်ဆိကမိၣ်မဲာ်ချံ တၢ်ကွၢ်ဖျၢၣ်မၤနသး ဆူအတၢ်ဖံးတၢ်မၤခဲလၢာ် သးအတၢ်ဆိကမိၣ်တဖၣ် ကဘၣ်နသး ကဘၣ်နသး ဒ်နတိာ်ပာ်လၢယဂီၢ်. ဒ်နတိာ်ပာ်လၢယဂီၢ်. အဆိန့ၣ် စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဆိပကဆၢဂ့ၤဆၢဝါသကိးလိာ်သးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤဂီၢ်ဒုး ကမ့ၢ်စ့ၢ်ကီးဝဲဒၣ် ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤန့ၣ်လီၤ. ဒီးပချုးန့ၢ်ဘၣ်စ့ၢ်ကီးနွံဖးဖီ တၢ်ဘူၣ်တၢ်ဘါဒ်အံၤအသိးန့ၣ် စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ် ပကစးထီၣ်တၢ်ဘူၣ်တၢ်ဘါ ဆိပကရူၢ်သကိး ယၤကိာ် အဆၢဒိၣ် 4 အဆၢဖိ 8 မ့ၢ်ဝံၤဒီးကွဲမုာ်ဘၣ်ကစၢ်လၢတၢ်ထုကဖၣ်န့ၣ်လီၤ. ယၤကိာ် အဆၢဒိၣ် 4 အဆၢဖိ 8, သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ဃ့ဘါထုကဖၣ်တၢ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးလီၤ. မုၢ်တနံၤညါအံၤဒီး တနံၤညါစးထီၣ်လၢဂီၤပတုၤလၢခဲအံၤဆၢကတီၢ် နဆိၣ်ဂ့ၤဘၣ်ပှၤ နအဲၣ်ဘၣ်ပှၤ ဒီးနပာ်မူပှၤ ဒီးဖဲဘူၣ်သကိးဘါသကိးဘၣ်တၢ် လၢသရိာ်စိမိၣ်ပူၤအဃိသတးဒီးတၢ်ဘျုးဒိၣ်မးလီၤ. တၢ်ဘူၣ်တၢ်ဘါတဘျီညါအံၤ ပၢ်သးဘိယွၤဧၢ, ပအးလီၤသးလၢနစုပူၤလီၤ. ဒီးပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဂ့ၤ, သရၣ်မုၣ်လၢကဆှၢပှၤလၢတၢ်ထုကဖၣ်အလၢပှဲၤမ့ၢ်ဂ့ၤ, ဖိမုၣ်ဖိခွါသ့ၣ်တဖၣ် လၢအိၣ်ဒီးတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးဒီး line connection တၢ်ခဲလၢာ်ခဲဆ့ကျဲၤသးဂ့ၤဂ့ၤဘၣ်ဘၣ်ကသ့အီၤ, ပၢ်ယွၤဧၢ, ပအးလီၤသးလၢနစုပူၤန့ၣ်လီၤ. ဒီးပဒီပုၢ်ဝဲၢ်တနီၤနီၤ လၢဘူၣ်သကိးဘါသကိးတၢ်ဒီးပှၤ လၢ Facebook, YouTube, Zoom သ့ၣ်တဖၣ် ကိးဒံကိးနီၢ်ဂၤဒဲးမ့ၢ်ဂ့ၤ, တၢ်လီၢ်ကိးပူၤဒဲးသ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဒီဝဲၢ်သ့ၣ်တဖၣ်လၢဟဲဘူၣ်သကိးဘါသကိးတၢ်လၢသရိာ်စိမိၣ်ပူၤသ့ၣ်တဖၣ်မ့ၢ်ဂ့ၤ, ဒီးဟဲတတုၤဒံးသ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တဖၣ် ကိးဒံကိးနီၢ်ဂၤဒဲးန့ၣ်တက့ၢ်. ပၢ်ယွၤဧၢ, ပတၢ်ဘူၣ်တၢ်ဘါအံၤ ပအးလီၤသးလၢနစုပူၤလီၤ. ဟဲလီၤအိၣ်ဒီးပှၤန့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါအသီ, ထါအသီန့ၣ် 427, ပဝဲဒၣ်လွံၢ်ဆၢ, ထါအသီန့ၣ် မ့ၢ်ဝဲဒၣ် 427 န့ၣ်လီၤ. ကိးနီၢ်ဂၤဒဲးမ့ၢ်ဂ့ၤ, ဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်ဆၢကတီၢ်န့ၣ်လီၤ. ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ ဃုထၢပာ်ဝဲဒၣ် လံာ်စီဆှံတတီၤ ဖျါဖဲစံးထီၣ်ပတြၢၤ ခိၣ် 46, စံးထီၣ်ပတြၢၤ ခိၣ် 46 အဆၢဖိ 10, အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်မ့လၢၢ်ဖီန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢစုပူၤန့ၣ်လီၤ. ဆိစံးဘျုးကစၢ်ယွၤဘျုးဖှိၣ်ဒိၣ်မး လၢဟ့ၣ်ဒံးယၤတၢ်ခွဲးတၢ်ယာ်, ဒီးဟ့ၣ်ဒံးယၤတၢ်ဂံၢ်တၢ်ဘါ, အဃိဒီးယစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ပစံးဘျုးကစၢ်ယွၤလၢအပာ်မူဒံးပှၤ လၢတနံၤဘၣ်တနံၤလၢပတၢ်လဲၤခီဖျိပူၤ, တုၤဃီၤလၢနွံဖးဖီတၢ်ဘူၣ်တၢ်ဘါ, ယစံးဘျုးစ့ၢ်ကီးယနီၢ်အဝဲ တဲဘၣ်ယၤ လၢတၢ်ဘါ လၢနွံဖးဖီလၢမ့ၢ်ဝဲဒၣ် ဒီးပလံၤမုၢ်ခုၣ်ခုၣ်နီၢ်ကစၢ်ဒၣ်ဝဲ လၢအဝဲတဲလၢကဟ့ၣ် အိၣ်သကိးလိာ်သးလၢကစၢ်ယွၤအကလုၢ်ကထါဒီး ယစံးဘျုးအီၤစ့ၢ်ကီးန့ၣ်လီၤ. စံးဘျုးက့ၤမိၢ်ပၢ်ဒီပုၢ်ဝဲၢ်သရၣ်သမါ ကိးဒ်နီၢ်ဂၤဒဲးလၢအဘၣ်မူဘၣ်ဒါလၢတၢ်အိၣ်ဖှိၣ်တဖိးညါပူၤကိးဂၤဒဲးစ့ၢ်ကီးန့ၣ်လီၤ. မ့ၢ်ကွၢ်က့ၤတၢ်အိၣ်မူတၢ်လဲၤခီဖျိတၢ်မ့ၢ်တၢ်ဒုးဒီး တမ့ၢ်တၢ်လၢဘီၣ်သလီၣ်ဘၣ်. မ့တမ့ၢ်လၢကစၢ်ယွၤအတၢ်ဆှၢပှၤ, မ့တမ့ၢ်လၢကစၢ်ယွၤအတၢ်ခုကယာ်ပှၤန့ၣ် ပလဲၤခီဖျိတသ့ဘၣ်. တနံၤတနံၤပမ့ၢ်ကွၢ် လၢတၢ်ကစီၣ်မ့ၢ်ဂ့ၤ တၢ်အိၣ်သးပူၤမ့ၢ်ဂ့ၤ, ပဘၣ်ယိၣ်ဘၣ်ဘှီတၢ်, ပဘၣ်ပျံၤဘၣ်ဖုးတၢ်လီၤ. ပမၤတသ့တၢ်နီတမံၤဘၣ်. ကစၢ်ယွၤဒုးသိၣ်လိပှၤ ထဲတမံၤလၢပကသန့ၤအသးလၢအီၤ ဒီးပကဃ့တၢ် လၢတၢ်ထုကဖၣ်သပှၢ်ပှၢ်ပူၤလီၤ. ဒ်သိးယဲယၤလၢညါန့ၣ် ယကၢၣ်ဘါယွၤ, ယကၢၣ်ဘါယွၤ, ယအိၣ်ဒၣ်ဖှံသလီအ့ဆ့ဆ့လီၤ. စးထီၣ်ဒ်သိးလၢ ယဆီယဆီဃီမးလီၤ. နည်းနည်းလေး အလေးအနက်ရှိလာတယ်. ပအိၣ်ဒီးပဟံၣ်ဖိဃီဖိဘျီန့ၣ် အိၣ်ဒီးပတၢ်လဲၤခီဖျိ မၤသးဒီးပပာ်သူၣ်ပာ်သး ဒီးပတၢ်အိၣ်မူတၢ်လဲၤခီတနံၤတနံၤ ဆၢကတီၢ်လဲၤပူၤကွံာ်, ပကွၢ်လၢတုၤဃီၤဆၢကတီၢ်နၣ်ရံၣ်အံၤ, ဒ်သိးလၢညါဆိတနံၤတဘျီလီၤ. ခဲအံၤဆိတနံၤသၢဘျီ, တၢ်ကလဲၤခီဖျိတၢ်ကွၢ်ဆၢၣ်မဲာ်ကလုာ်ကလုာ်လီၤ. တၢ်မ့ၢ်သီၣ်မ့ၢ်သဲ ပပိာ်ပတဲပသီၣ်ဝံသဲကလၤ ပမၤတၢ်တသ့နီတမံၤ, လီၤဘၣ်ဃ့ဘါထုကဖၣ်လီၤ. ဂဲၤဆၢထၢၣ်ဟူးဂဲၤကတဲာ်ကတီၤမ့ၢ်ဝံၤန့ၣ် တၢ်အိၣ်ဘှံးအိၣ်ဘှီၣ်ဆၢကတီၢ်န့ၣ် ဘၣ်ဘါယွၤ ဘၣ်ဖးလံာ်စီဆှံ, အဝဲအံၤမ့ၢ်ပဝဲပှၤခရံာ်ဖိသ့ၣ်တဖၣ် လၢပတၢ်သန့ၤပသးလၢကစၢ်ယွၤဒီးပတၢ်ဂံၢ်တၢ်ဘါမ့ၢ်ဒၣ်ကစၢ်ယွၤလီၤ. လၢဟါနၣ်ရံၣ်ဆၢကတီၢ်အံၤဒ်လံာ်စီဆှံအဆၢလၢ ယဃုထၢဒီး အဝဲန့ၣ်ပနၢ်ဟူတလီၢ်လီၢ်လီၤ ပရူးဘၣ်လီၤ. ဘၣ်ဆၣ်က့အါစုအါဘျီဒီး ပအိၣ်ဒၣ်ဖှံသလီဖိ, ထါစံးထီၣ်ပတြၢၤ 46 အဆၢဖိ 10, ထဲတဆၢဖိလီၤ. အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. အိၣ်ဃိကလာ်, တၢ်ကတိၤလၢအိၣ်ဃိကလာ်တခါအံၤန့ၣ် ပဝဲပှၤကညီအန့ဆၢၣ် ပအိၣ်တကဲဘၣ်, ပှၤဖိသၣ်ဂ့ၤ, ပှၤသးစၢ်ဂ့ၤ, ပှၤသးပှၢ်ဂ့ၤ, တၢ်မ့ၢ်တခါတခါန့ၣ် ပှၤမ့ၢ်တဲအိၣ်ဃိဒိ, အိၣ်ဂၢၢ်, အိၣ်ဃိကလာ်, ပအိၣ်တကဲဘၣ်, တၢ်ပှၤကညီန့ဆၢၣ်, ဒီးပမ့ၢ်ကွၢ်ဒီးပှၤကညီအတၢ်မ့ၢ်တၢ်ဒီး ကစၢ်ယွၤတ့လီၤပှၤန့ၣ် လၢအဆၢကတီၢ်ဒၣ်ဝဲတၢ်လၢတခါတခါလၢ အဆီတလဲသးမး, အပြောင်းအလဲအိၣ်ဝဲန့ၣ် လၢအဆၢကတီၢ်န့ၣ် အဝဲ ကဘၣ်ဟူးဂဲၤဝဲဒီးကဘၣ်ဆီတလဲဒိၣ်ထီၣ်လၢပှၤကညီအက့ၢ်အဂီၤအသိးလီၤ. ဘၣ်ဆၣ်ဖဲပမ့ၢ်တဲလၢ လံာ်စီဆှံတတီၤအံၤဒုး ကစၢ်ယွၤသိၣ်လိပှၤတဲပှၤလၢအိၣ်ဃိကလာ်တခါအံၤဒုးန့ၣ် တမ့ၢ်တၢ်လၢနီၢ်ခိက့ၢ်ဂီၤတၢ်အိၣ်ဃိဘၣ်. ဒီးပမ့ၢ်ကွၢ်လၢအိၣ်ဃိအဂၤတခါလၢ တမ့ၢ်လၢပဘၣ်အိၣ်ဃိကဒိလၢတဖံးတမၤတအီၣ်တအီ, တမ့ၢ်လၢပဘၣ်ဆ့ၣ်နီၤအိၣ်ဒီးဒ်န့ၣ်ဘၣ်. ပဘၣ်အိၣ်ဃိကလာ်လၢတၢ်မနုၤလဲၣ်, လၢတၢ်လၢအကဆီၣ်ပှၤ လၢပတၢ်အိၣ်မူပူၤလၢ ပကတဲလဲၣ်လၢသူၣ်လၢသးတကပၤ. ပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 14 အဆၢဖိ 11, 12, ပှၤအံၣ်စရ့လးဖိသ့ၣ်တဖၣ် ဖဲလၢစီၤမိၤၡ့လဲၤကိးက့ၤအီၤလၢအဲၤကူပတူးတုၤလၢပီၣ်လဲၣ်ဂီၤ, ဖဲန့ၣ်ဘျီန့ၣ် အဝဲသ့ၣ်ပျံၤတၢ်ဘၣ်ယိၣ်ဘၣ်ဘှီတၢ်, ပာ်ဒ့ၣ်ပာ်ကမၣ်ကစၢ်ယွၤ, ပာ်ဒ့ၣ်ပာ်ကမၣ်စီၤမိၤၡ့, စီၤမိၤၡ့နာ်က့ဒ်ပှၤကညီအသိးဒီးကစၢ်ယွၤမၢအီၤဒီးမနုၤလဲၣ်, အမၤတသ့တၢ်နီတမံၤစ့ၢ်ကီးဘၣ်. ဘၣ်ဆၣ်နာ်က့ပထံၣ်ဘၣ်လၢဖဲစီၤမိၤၡ့ဒုး အဝဲတဲဘၣ်ကစၢ်ယွၤလီၤ. တဲဘၣ်ကစၢ်ယွၤလၢ ကဘၣ်မၤတၢ်မနုၤလဲၣ်. ဖဲ 2 မိၤၡ့ အဆၢဒိၣ် 14 အဆၢဖိ 14 န့ၣ် ဖဲန့ၣ်ပာ်ဖျါထီၣ်ဝဲလၢ ယွၤကဒုးတၢ်လၢသုဂီၢ်, သုဘၣ်အိၣ်ဘှီၣ်ကလာ်လီၤ. ဖဲန့ၣ်စီၤမိၤၡ့တဲဘၣ်ပှၤဂီၢ်မုၢ်သ့ၣ်တဖၣ်လၢ သုကဘၣ်အိၣ်ဘှီၣ်, ကစၢ်ယွၤကမၤစၢၤသု, ကစၢ်ယွၤကဒုးတၢ်လၢသုဂီၢ်, အိၣ်ဃိဒိ သီၣ်တဂ့ၤ သဲတဂ့ၤ, အဝဲန့ၣ်ကစၢ်ယွၤကမၤတၢ်တမံၤမံၤလီၤန့ၣ်, အဝဲန့ၣ်စီၤမိၤၡ့တဲဘၣ်ပှၤဂီၢ်မုၢ်, ဘၣ်သ့ၣ်သ့ၣ်ဖဲန့ၣ်အဆၢကတီၢ်ဒဲးဘၣ်မ့ၢ်, အဝဲသ့ၣ်ကအိၣ်ဃိကလာ်ကီစ့ၢ် တစိၢ်ဖိဧါ, တတီၢ်ဖိဧါ. ပမ့ၢ်ကွၢ်လၢ ပှၤအံၣ်စရ့လးဖိအတၢ်လဲၤပူၤန့ၣ် အတၢ်မ့ၢ်တၢ် အတၢ်လဲၤခီဖျိဒီး စီၤမိၤၡ့န့ၣ် ပူထီၣ်ယွၤလီၤ အိၣ်ဃိကလာ်တသ့ဘၣ်, ကထူၣ်ကထီ, ပာ်ဒ့ၣ်ပာ်ကမၣ်တၢ် တတီၤဘၣ်တတီၤလၢ ပတဲမ့ၢ်ကဖဲအဆၢကတီၢ်လၢပီၣ်လဲၣ်ဂီၤ ပီၣ်လဲၣ်ဂီၤဘျီန့ၣ်မ့ၢ်လဲၣ်, တၢ်အီၣ်တအိၣ်ဘၣ်, အဲၣ်ဒိးအီၣ်တၢ်ဖံးတၢ်ညၣ် ပသဲဂီၤပသဲဝါတအိၣ်, လၢခံဘျီန့ၣ် တုၤမ့ၢ်ထံခၣ် တအီဘၣ်ထံအဃိဒီး ကထူၣ်ကထီပာ်ဒ့ၣ်ကမၣ်စီၤမိၤၡ့လီၤ. ပမ့ၢ်အတဲပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲထီဘိတဘိယူၢ်ဃီ, ပမ့ၢ်ဘၣ်တဲန့ၣ် ပိာ်ကထူၣ်ပိာ်ကလီလီၤ. ဘၣ်ဆၣ်နာ်က့ကစၢ်ယွၤတဲဘၣ်အီၤလၢ အိၣ်ဃိကလာ်, သ့ၣ်ညါလၢ ယမ့ၢ်ယွၤ, ယမ့ၢ်ယွၤဒ်လဲၣ်တဂၤန့ၣ် သုကဘၣ်သ့ၣ်ညါ. ဒီးပထံၣ်စ့ၢ်ကီးလၢထါစံးထီၣ်ပတြၢၤတယုၢ်လၢ အဆၢဖိ 46 ဝဲန့ၣ် ပာ်ဖျါထီၣ်ဝဲဒၣ်အဆၢကတီၢ်လၢအမ့ၢ်စ့ၢ်ကီးမနုၤလဲၣ်, ပှၤယူဒၤဖိဘၣ်လဲၤခီဖျိတၢ်ဒီး တၢ်ကိၢ်တၢ်ဂီၤ တၢ်ပျံၤတၢ်ဖုး, ဘၣ်ဆၣ်ဖဲလၢအဝဲသ့ၣ်လဲၤခီဖျိတၢ်ဝံၤလီၤ ကွၢ်ကဒါက့ၤတၢ်အိၣ်မူ လၢကစၢ်ယွၤဆှၢအီၤန့ၣ် အဝဲသ့ၣ်ပလၢၢ်ဘၣ်ဝဲဒၣ် ကစၢ်ယွၤအတၢ်မၤဂ့ၤဒ်လဲၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်စ့ၢ်ကီးလၢပှၤအါဂၤ သ့ၣ်ညါနၢ်ပၢၢ်လၢမ့ၢ်ထါတယုၢ်လၢအဘၣ်ထွဲစ့ၢ်ကီးလၢမ့ၢ်ဝဲဒၣ် ယူဒၤ အစီၤပၤလၢမ့ၢ်ဝဲဒၣ်စီၤပၤဃံးစကံယၤ လၢအဝဲပၢတၢ်ဆၢကတီၢ်ဒီး ဖဲန့ၣ်ဆၢကတီၢ်တဲဒၣ်လၢ အၤၡူၢ်အစီၤပၤလၢမ့ၢ်အစီၤပၤစီၤစၤနဃ့ရံး ဟဲဒုးမၤနၢၤအီၤဘျီ ဟဲကဝီၤယရူၤၡလ့ၣ်ဘျီ အဝဲသ့ၣ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီတၢ်, ဘၣ်ဆၣ်နာ်က့ပထံၣ်ဘၣ်လၢဖဲန့ၣ်ကစၢ်ယွၤ မၤပူၤမၤဖျဲးအဝဲသ့ၣ်, မ့ၢ်ထါတယုၢ်လၢအသိၣ်လိပှၤလၢတၢ်ကီတၢ်ခဲအဆၢကတီၢ် မ့ၢ်တုၤအိၣ်ပှၤန့ၣ် ဖဲန့ၣ်န့ၣ် ပဝဲကိးဒံနီၢ်ဂၤဒဲးလီၤ ပမၤတၢ်တသ့နီတမံၤဘၣ်, ပတၢ်မုၢ်လၢ်လၢာ်လီၤ. ဘၣ်ဆၣ်ထဲတမံၤလၢပကဘၣ်သ့ၣ်ညါလၢကစၢ်ယွၤန့ၣ် ကအိၣ်ဒီးပှၤ, ကမၤစၢၤပှၤ, ကမၤတၢ်လီၤလးလၢပဂီၢ်လီၤ. ကမၤဝဲဒ်လဲၣ်ဒ်န့ၣ် ပှၤကညီထံၣ်တစိကွၢ်တဖျါဘၣ်. ပတဲဆၢကတီၢ်တၢ်အိၣ်သးဒ်လီၤ. ပဃ့ဘါထုကဖၣ်လီၤ. တနံၤဝံၤတနံၤလီၤ. စးထီၣ်လၢ 2021 တုၤ 2025 လံ. တၢ်လီၤလးတအိၣ်ဘၣ်. ဘၣ်ဆၣ်တၢ်ဒ်အံၤဒ်နၤထီၣ်လီၤ. တၢ်ဆီတလဲတအိၣ်ဘၣ်. ဘၣ်ဆၣ်နာ်က့န့ၣ် ကစၢ်ယွၤ သိၣ်လိပှၤ အိၣ်ဃိကလာ် ဆၢကတီၢ်လၢပဘၣ်အိၣ်ဃိကလာ်ဒီး ပဘၣ်အိၣ်ဃိလီၤ. ပမၤတသ့နီတမံၤဘၣ်. နကဟူထီသါလီၤ နကထြူးကထြီထီၣ်န့ၣ်မနုၤလဲၣ်, နဂံၢ်နဘါမးတအိၣ်န့ၣ်. အဃိသတးန့ၣ် ကစၢ်ယွၤတဲဘၣ်ပှၤအံၣ်စရ့လးဖိသ့ၣ်တဖၣ်ဒီး ပဝဲလၢမုၢ်မဆါတနံၤညါအံၤလၢ အစူၢ်က့ၤနာ်က့ၤအီၤ လၢပကဘၣ်အိၣ်ဃိကလာ်လၢဆၢကတီၢ်, ဒီးပကဘၣ်သ့ၣ်ညါစ့ၢ်ကီးကစၢ်ယွၤမ့ၢ်ယွၤလၢ အတီဒီးအတၢ်အၢၣ်လီၤလၢ ကမၤစၢၤပှၤလီၤ. ဖဲန့ၣ်အဝဲတဲဝဲဒၣ်လၢမနုၤလဲၣ်, ယကအိၣ်ထီၣ်ထီလၢပှၤကလုာ်တကးဒံးဘၣ် လၢဟီၣ်ခိၣ်စီန့ၣ် အဝဲမ့ၢ်တၢ်လၢတၢ်ပှဲၤလီၤ. ဟီၣ်ခိၣ်လၢအကဒိးအါန့ၢ်တၢ်ဂၤလၢမနုၤလဲၣ်, တအိၣ်စ့ၢ်ကီးဘၣ်. အဃိသတးန့ၣ် တၢ်လၢပကပာ်သူၣ်ပာ်သးအီၤ လၢအမ့ၢ်ဝဲဒၣ်လၢ ပကအိၣ်ဃိကလာ်လၢ တၢ်မနုၤသ့ၣ်တဖၣ်လဲၣ်. ဘၣ်မနုၤအဃိလၢပဘၣ်အိၣ်ဃိကလာ်လဲၣ်န့ၣ်, ဖဲသးသယုၢ်တၢ်အဆၢဒိၣ် 33 အဆၢဖိ 26 န့ၣ် အဝဲပာ်ဖျါန့ၢ်ပှၤလၢ ပမုၢ်လၢ်တၢ်ကွၢ်လၢ်ယွၤတၢ်အုၣ်က့ၤခီၣ်က့ၤအကျဲ အိၣ်ဃိကလာ်န့ၣ် မ့ၢ်အဂ့ၤလီၤ. ဖဲလၢပမုၢ်လၢ်တၢ်ပကွၢ်လၢ် ကစၢ်ယွၤအတၢ်အုၣ်က့ၤခီၣ်က့ၤအတၢ်မၤစၢၤပှၤန့ၣ် ဆၢကတီၢ်ဂ့ၤဝဲဒၣ်လၢ ပကဘၣ်အိၣ်ဃိကလာ်လီၤ. ပှၤသးပှၢ်တၢ်ကတိၤတဲဝဲဒၣ်လၢ တဲအဘီၣ်သိၣ်ဖဲလၢအအ့ၣ်တၢ်ခါန့ၣ် နဘၣ်အိၣ်ဃိကဒိလီၤ. ခီပညီနမ့ၢ်အိၣ်ဃိန့ၣ် တဲဒၣ်လၢအဝဲ တၢ်ပူၤလီၢ်န့ၣ်ဆံးမး. ခီပညီဒီး ဝဲပဆိကမိၣ်အီၤ အဝဲအ့ၣ်တၢ်အခါန့ၣ် ပမ့ၢ်မၤဟူးမၤဂဲၤပသး ပမ့ၢ်ကိးပသူကိးပသီန့ၣ်ဘၣ်မနုၤလဲၣ် လၢအဝဲသ့ၣ်အတၢ်သးဒိၣ်ဂီၢ်မ့ၢ်မ့ၢ် ကအ့ၣ်တံၢ်ပှၤဒီး တၢ်ပူၤလီၢ်ကဒိၣ်ဝဲအါဝဲဧါ. ဘၣ်ဆၣ်အဝဲတဲဝဲဒၣ်လၢခီပညီန့ၣ် ဖဲလၢတၢ်အိၣ်ဂၢၢ်ဆၢကတီၢ်, တၢ်အိၣ်ဃိကလာ်ဆၢကတီၢ်ပူၤန့ၣ် ဖဲအံၤမ့ၢ်စ့ၢ်ကီးတၢ်တခါလၢ ပကတဲလဲၣ် အဂ့ၤဝဲ, ပအိၣ်ဂၢၢ်အဃိဒီးတမ့ၢ်လၢပတဲလဲၣ် ဆုံးရှုံးမှု ဆုတ်ယုတ်မှုလၢ ကအိၣ်ဝဲဒၣ်န့ၣ် တမ့ၢ်ဒ်န့ၣ်ဘၣ်. ဖဲဝံယၡါယၤအဆၢဒိၣ် 26 အဆၢဖိ 20 စ့ၢ်ကီးပာ်ဖျါဝဲဒၣ်လၢ လဲၤနုာ်လၢနဒၢးပူၤ, ကးတံာ်ဃာ်နတြဲၤနလီၢ်ခံတက့ၢ်. ပာ်ခူသူၣ်နသးတစိၢ်ဖိ တုၤတၢ်သးကဲၤထီၣ် လဲၤပူၤကွံာ်န့ၣ်တက့ၢ်. ဖဲအံၤဒီး ဒ်စီဆၢအီၤဒုန့ၣ် ယနၢ်ပၢၢ်လီၤလၢ ခီပညီလၢနတၢ်သးကဲၤထီၣ်န့ၣ် ဖဲပသူၣ်ဒိၣ်သးဖျိးဆၢကတီၢ် အဃိသတးန့ၣ် ပဘၣ်အိၣ်ဘှ့ၣ်အိၣ်ဘှီၣ်လီၤ. ပသးဒိၣ်တၢ်ဆၢကတီၢ် တၢ်တဘၣ်လီၢ်ဘၣ်စးဆၢကတီၢ်န့ၣ် ပမ့ၢ်ဒ်လဲၣ် ကထူၣ်ကထီ, တၢ်လၢပသးဒိၣ်တၢ်န့ၣ် တၢ်မိၣ်တဲဆၢသး တၢ်မိၣ်မၤဆၢသးတဘျီဃီလီၤ. ဘၣ်ဆၣ်န့ၣ်က့ဖဲန့ၣ် ပမ့ၢ်ယူၤလီၤပခၣ်ထံ ပမ့ၢ်အိၣ်ဃိကလာ်, ပမ့ၢ်ဆိကမိၣ်က့ၤတၢ်ကယီကယီန့ၣ်ဖဲန့ၣ် တမ့ၢ်လၢတၢ်ကမၣ်လၢကအိၣ်ထီၣ်ဝဲဒၣ် အါအါကလဲာ်ဘၣ်. ဒီးဖဲတဲလဲၤနုာ်လၢနဒၢးပူၤကးတံာ် နတြဲၤစိၤန့ၣ် ပကလဲၤနုာ်လၢပဒၢးပူၤလၢတၢ်အိၣ်ဘှံးအိၣ်လီၤဘျီန့ၣ် ပကဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအဃိ ပဃ့ဘါထုကဖၣ်. အဒိမ့မ့ၢ်လၢပသးဒိၣ်တၢ်အခါ လၢတၢ်တဘၣ်လီၢ်ဘၣ်စးအခါ လၢတၢ်ဂ့ၢ်တမံၤမံၤအခါန့ၣ်မ့ၢ်လဲၣ် ပကတဲဘၣ်ကစၢ်ယွၤလၢ ကဟ့ၣ်ပှၤတၢ်ဂံၢ်တၢ်ဘါ. သရၣ်ဖးဒိၣ်နီၢ်မဲအဝဲတဲဝဲဒၣ်လၢ တၢ်ဟံးန့ၢ်တၢ်အိၣ်ဘှံးအိၣ်ကတီၢ်န့ၣ် ဟံးန့ၢ်တၢ်ဂံၢ်တၢ်ဘါလၢယွၤတက့ၢ်. ဖဲလၢပဟံးန့ၢ်တၢ်အိၣ်ဘှံးအိၣ်ဘှီၣ်ကတီၢ် ဒ်မ့ၢ်ပတဲလၢမ့ၢ်က ပဟံးန့ၢ်သးတၢ်ဂံၢ်တၢ်ဘါလၢကစၢ်ယွၤလၢပဃ့ဘါထုကဖၣ်န့ၣ် အဝဲကမ့ၢ်တၢ်ဂံၢ်တၢ်ဘါလၢပဂီၢ်စ့ၢ်ကီးန့ၣ်လီၤ. တၢ်အိၣ်ဃိကလာ် အဝဲမ့ၢ်ဝဲဒၣ်လၢ ပကဘၣ်အိၣ်ဃိ အဆၢကတီၢ်မ့ၢ်ဘၣ်န့ၣ်ဘၣ်အိၣ်ဃိလီၤ. ဒ်သိးပတဲလၢအပူၤကွံာ် COVID-19 န့ၣ် ဆၢကတီၢ်ဝဲန့ၣ် နတအိၣ်ဃိနတသ့ဘၣ်. နမ့ၢ်ဝ့ၤဝီၤပဲပီနုာ်လီၤအါထီၣ်ဒီးနကသံလီၤ. ဆၢကတီၢ်လၢနဘၣ်အိၣ်ဃိန့ၣ်အိၣ်ဃိလီၤ. နတဘၣ်လဲၤလၢပှၤဟံၣ်ဘၣ် ပှၤတဘၣ်ဟဲလၢနအိၣ်ဘၣ်. အဝဲန့ၣ် ဆၢကတီၢ်လၢကစၢ်ယွၤမၢပအိၣ်ဃိကဒိဘျီန့ၣ်ဘၣ်မနုၤလဲၣ်, လၢတၢ်မၤအသးအဖီခိၣ်န့ၣ်ဘၣ်မနုၤလဲၣ်, ပကကွၢ်ထံဆိကမိၣ် ဘၣ်မနုၤအဃိကစၢ်ယွၤမၢပအိၣ်ဃိလဲၣ်. လၢအပူၤကွံာ်ဒီးပလဲၤပက့ၤပဖံးပမၤပအီၣ်အီ, စးထီၣ်လၢမုၢ်ဝါတၢ်ခံဒီးတဘၣ်မီၢ်တၢ်နီတမံၤ, အခဲအံၤတဘျီန့ၣ်ဘၣ်မနုၤလဲၣ်, ပဟးထီၣ်ကရၢၢ်ချၢမးတသ့လၢၤစိၤဒီးန့ၣ်, အဝဲမ့ၢ်စ့ၢ်ကီးတၢ်တခါလၢ ကစၢ်ယွၤအဲၣ်ဒိးသိၣ်လိပှၤလၢပတၢ်အိၣ်မူပူၤ, ဖဲပလဲၤပက့ၤခါန့ၣ်အိၣ်အသးဒ်လဲၣ်, ဖဲပအိၣ်ဃိကဒိအခါ ပအိၣ်ဃိကလာ်အခါန့ၣ် ပတၢ်မ့ၢ်တၢ်လၢပတၢ်ဘၣ်ထွဲဒီးကစၢ်ယွၤမ့ၢ်တၢ်ဒ်လဲၣ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢ ပကမၤလိန့ၢ်တၢ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ယဲဖဲန့ၣ်ဆၢကတီၢ်ဒုန့ၣ် ပပျံၤတၢ်လီၤ ပဘၣ်ယိၣ်တၢ်လီၤ. ကီၢ်ခီန့ၣ် ဖိသၣ်ဆၢန့ၣ် အဲၣ်ဒိးအီၣ်တၢ်လီၤ. ဒုးထီလီၤ mask ဒီးလဲၤပှ့ၤတၢ်, လဲၤပှ့ၤအီၣ်မလဲၣ် အီၣ်မုၢ်ဟင်းခါ ခေါက်ဆွဲသုပ်, ဒီးအဝဲပနီၢ်ဒိၣ်ကျါဂၤ ပအီၣ်တသ့န့ၣ် ပအီၣ်တဘဲ တပီၢ်အါတကျၢၤသးဘၣ်. ဘျီဒုန့ၣ်မၤတသ့ဘၣ် ကွၢ်လၢအိၣ်, ကွၢ်လၢ ပှၤပှ့ၤတၢ်လဲၤက့ၤလၢ 11 နာရီလီၤ, 11 နာရီဘျီန့ၣ် ယလဲၤစ့, ယတဲဖဲန့ၣ်ဆၢကတီၢ်ပှၤစှၤလီၤ, ပှၤစှၤလီၤန့ၣ်က့ ယလဲၤမၤ mask ခံကထြၢ, ဒီးယလဲၤပှ့ၤတၢ်တကါကါတဲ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 ဝံၤ, ဖဲန့ၣ်အခါမး ယလဲၤစ့သၢသီမးတဘျီလီၤ. ဘျီဒီးယဟဲက့ၤပှ့ၤပအီၣ်ဒီးမ့ၢ်လၢာ်, မ့မ့ၢ်ဖိသၣ်ဆၢဒ်လဲၤဝဲလီၤ, လဲၤတဲတဲဖိဒီး mask ဖိတဘ့ၣ်န့ၣ်, ကစၢ်ယွၤတၢ်အံးတၢ်ကွၢ်ဒီးတဘၣ်အီၤတၢ်နီတမံၤစ့ၢ်ဘၣ်. ပတဲလၢကစၢ်ယွၤအတၢ်တိစၢၤမၤစၢၤ, ကစၢ်ယွၤအတၢ်အံးက့ၤကွၢ်က့ၤလၢဆၢကတီၢ်လၢ ပဘၣ်အိၣ်ဃိဒုန့ၣ်ဘၣ်န့ၣ်, ပကဘၣ်အိၣ်ဃိစ့ၢ်ကီးနီၤ. ခံခါတခါန့ၣ်တဲ ပဘၣ်အိၣ်ဃိကလာ်လၢပဘၣ်သ့ၣ်ညါလၢကစၢ်ယွၤမ့ၢ်ယွၤလၢ အဒီတဒၢပှၤ, တကးဒံးဘၣ်မ့ၢ်စ့ၢ်ကီးယွၤလၢအဟ့ၣ်ပှၤတၢ်ပူၤဖျဲး, တၢ်ကတိၤလၢအမ့ၢ်တၢ်ပူၤဖျဲး ပတဲလၢ လွတ်မြောက်ခြင်း, လွတ်မြောက်သည့်နေရာ, တၢ်လီၢ်လၢမ့ၢ်တၢ်လီၢ်လၢတၢ်ပူၤဖျဲး လၢတၢ်သန့ၤအလီၢ်, လံာ်စီဆှံပူၤပာ်ဖျါဝဲစ့ၢ်ကီး ဖဲပထံၣ်ဘၣ်လၢဘၣ်ဃးလၢတၢ်ပူၤဖျဲးအလီၢ်ဝဲန့ၣ်, လံာ်စီဆှံတၢ်ကွဲးအီၤတဲဒၣ်လၢတိာ်, တိာ်လၢမ့ၢ်ပတဲလၢပယီၤကျိာ်အီၤန့ၣ် ခံတပ်, တၢ်လၢတိာ်န့ၣ် ပထံၣ်ဘၣ်လၢပှၤသုးဖိပှၤဒုးတၢ်ယၤတၢ်လၢအဝဲသ့ၣ်အဂီၢ်န့ၣ်မ့ၢ် တၢ်ပူၤဖျဲးအလီၢ်, အကးအကွဲၢ်, တၢ်ဒီသဒၢအလီၢ်, ဒီးပထံၣ်ဘၣ်စ့ၢ်ကီးလၢ တိာ်, တိာ်လၢပှၤလၢအိၣ်ခူသူၣ်ဝဲအပူၤ, ပှၤလဲၤအိၣ်ခူသူၣ်ပူၤဒီးပထံၣ်ဘၣ်လၢဘၣ်မနုၤလဲၣ်, ဒိးန့ၢ်ဘၣ်တၢ်ပူၤဖျဲး. အခဲအံၤပမ့ၢ်ကွၢ်ဒ်သိးလၢကစၢၢ်ခိၣ်လၢတၢ်မၤအသးစိၤမး, တိာ်ဒုတအိၣ်ဘၣ်, အိၣ်လၢတၢ်ပူၤဒ်သိးပှၤတဲမနုၤလဲၣ်, တၢ်မ့ၢ်သီၣ်မ့ၢ်သဲဒီးပှၤလဲၤစံၣ်အိၣ်နုာ်ခူသူၣ်လၢတၢ်ပူၤဒီးပတဲလဲၣ်, ပှၤအိၣ်သဒၢပှၤသးဒီး ခီဖျိကစၢ်ယွၤအတၢ်အံးတၢ်ကွၢ်ဒီးပူၤဖျဲးကလီမး, မ့မ့ၢ်လၢ အမုၢ်နံၤမုၢ်သီဒီးပတဲကတၢၢ်စ့ၢ်ကီးလီၤ. ဒ်လဲၣ်န့ၣ် ပတဲဖဲန့ၣ် လၢတၢ်ဒုးတၢ်ယၤအပူၤန့ၣ် ပှၤသုးဖိသ့ၣ်တဖၣ် အဝဲသ့ၣ်လၢအဂီၢ် တၢ်ဘံၣ်တၢ်ဘၢန့ၣ်မ့ၢ်ဒၣ် ခံတပ်, လၢတိာ်လၢအဝဲသ့ၣ်အဂီၢ် တၢ်ပူၤဖျဲးလီၤ. ပမ့ၢ်ကွၢ်ဒ်သိးလၢညါ ကလၤဝါပၢတၢ်စိၤလၢပကီၢ်ပယီၤပူၤနီၤ အဝဲသ့ၣ်တ့တ့ၢ်ဝဲဒၣ် ခံတပ် မး တုၤမုၢ်မဆါတနံၤညါအိၣ်, မ့ၢ်စ့ၢ်ကီးတၢ်တခါလၢ ပထံၣ်ဘၣ်, မ့တမ့ၢ်န့ၣ် ပှၤမ့ၢ်တဲတိာ် ခံတပ် န့ၣ် မၤသးဒ်လဲၣ်တသ့ၣ်ညါ, ပှၤတီၢ်ထီၣ်ကီးလၢ Facebook ဒီးပထံၣ်ဘၣ်ကီးဒီး အီ တိာ်န့ၣ်မၤသးဒ်အံၤ, အဝဲစ့ၢ်ကီးတၢ်တခါလၢပတဲလၢ တၢ်ပူၤဖျဲးလၢအမ့ၢ်ဝဲဒၣ်တိာ်လၢပှၤကညီ, ပမ့ၢ်ကွၢ်ဒ်သိးပတဲမ့ၢ်က ပှၤသုးဖိဒုဒီး ခီဖျိအိၣ်လၢတိာ်ပူၤအဃိဒီးမ့ၢ် ဒုၣ်ဒါတမၤန့ၢ်အီၤညီညီစ့ၢ်ကီးဘၣ်လီၤ. ဝံနၢ်ဟူအဆၢဒိၣ် 1 အဆၢဖိ 2 န့ၣ်တဲ, ယွၤန့ၣ်ဂ့ၤဝဲလီၤ. မ့ၢ်တအိၣ်တၢ်အိၣ်လၢတၢ်ကိၢ်တၢ်ဂီၤမုၢ်တနံၤလီၤ. ဒီးသ့ၣ်ညါပှၤလၢအသန့ၤအသးလၢအီၤလီၤ. ခံစီၤပၤအဆၢဒိၣ် 19 န့ၣ် ဖဲန့ၣ်ပထံၣ်ဘၣ်ဒ်သိးပတဲမ့ၢ်ကလၢမ့ၢ်ဝဲဒၣ် စီၤပၤဃံးစကံယၤပၢတၢ်ဆၢကတီၢ်ဘျီဒီး အဝဲ သးကလဲၤဒုးမၤနၢၤဝဲဒၣ်အၤၡူၣ်, sorry, စီၤပၤဃံးစကံယၤပၢတၢ်ဆၢကတီၢ်ဖဲန့ၣ် ပှၤလၢအကဟဲမၤနၢၤအီၤလၢမ့ၢ်ဝဲဒၣ် အၤၡူၣ်အစီၤပၤလၢမ့ၢ်ဒၣ် စီၤပၤစၤနဃ့ရံၣ်လီၤ. အဝဲဟဲကဝီၤဝ့ၢ်ယရူၤၡလ့ၣ်လံ. ဒီးဖဲန့ၣ်စီၤပၤဃံးစကံယၤပျံၤတၢ်ဒိၣ်မးလီၤ. ဒီးထံဖိကီၢ်ဖိသ့ၣ်တဖၣ်လီၤ. မၤတၢ်တသ့နီတမံၤဘၣ်, ဘၣ်ယိၣ်ဘၣ်ဘှီလီၤ. စုကတၢၢ်ခီၣ်ကတၢၢ်လီၤ. ဘၣ်ဆၣ်ဖဲပထံၣ်ဘၣ်လၢ စီၤပၤဃံးစကံယၤလၢတၢ်အိၣ်ဘှီၣ်ကလာ်ပူၤန့ၣ်တဲဒၣ်, အဝဲလဲၤထီၣ်ဝဲဒၣ်လၢယွၤအဟံၣ်ဒီး ဃ့ဘါထုကဖၣ်, ဃ့တၢ်လၢကစၢ်ယွၤလီၤ. လၢတၢ်ထုကဖၣ်ပူၤန့ၣ် တၢ်တဲဝဲဒၣ်လၢ တၢ်မၤအသးလၢအဝဲသ့ၣ်ပူၤဖျဲးထီၣ်ဝဲဒၣ် ခီဖျိလၢ ယွၤအကလူးကျီကွံာ်ဝဲဒၣ်အၤၡူၢ်အသုးမုၢ်ဝဲဒၣ်တကလီၢ်ဃီကလးယဲၢ်ကထိ လၢမုၢ်တနၤဃီစ့ၢ်ကီးန့ၣ်လီၤ. အဝဲခီဖျိ စီၤပၤတဂၤအံၤလၢတၢ်သန့ၤသးလၢကစၢ်ယွၤလၢတၢ်ဃ့ဘါထုကဖၣ်အပူၤန့ၣ် ဘၣ်သ့ၣ်သ့ၣ်ဒုး မ့တမ့ၢ်လၢတၢ်ထုကဖၣ်န့ၣ် အဝဲဒုး ရင်ဆိုင်ဝဲတမ့ၢ်ကဘူၣ်ဘၣ်, ကပျံၤတၢ်, ပျံၤတၢ်လီၤ, ပျံၤတၢ်ဒိၣ်မးလီၤ. ဘၣ်ဆၣ်နာ်က့န့ၣ် ပသ့ၣ်ညါလၢအဝဲမ့ၢ်ပှၤတဂၤလၢ သန့ၤသးလၢကစၢ်ယွၤ, ဃ့ဘါထုကဖၣ်ဒီးပထံၣ်ဘၣ်လၢကစၢ်ယွၤမၤစၢၤအီၤ, ဒီးပထံၣ်ဘၣ်လၢ ဒုၣ်ဒါသ့ၣ်တဖၣ်န့ၣ် မၤနၢၤဝဲဒၣ်လၢမုၢ်တနၤဃီစ့ၢ်ကီးန့ၣ်လီၤ. ဖဲလၢပအိၣ်ဒီးတၢ်ကီတၢ်ခဲ စုကတၢၢ်ခီၣ်ကတၢၢ်, ပှၤလၢအမၤစၢၤပှၤ ဘၣ်သ့ၣ်သ့ၣ်ဒုန့ၣ် ပကတဲလဲၣ် ပှၤကညီဒုန့ၣ် တစဲးတမှဲဖိ တစိတဒ်သိးဖိဒုကအိၣ်လီၤ. ဘၣ်ဆၣ်တၢ်လၢအကဟ့ၣ်ပှၤတၢ်မၤစၢၤလၢနီၢ်ခိလၢသူၣ်လၢသးဘံၣ်ဘံၣ်ဘၢဘၢလၢလၢပှဲၤပှဲၤဒုမ့ၢ်ယၤထဲလၢ ကစၢ်ယွၤတဂၤလီၤ. ဒီးဆၢကတီၢ်ဖဲန့ၣ်စ့ၢ်ကီးန့ၣ် အလီၢ်ဝဲဒၣ်လၢ ပကဘၣ်အိၣ်ဃိကလာ်လီၤ. ပမ့ၢ်အိၣ်ဃိကလာ်န့ၣ် ဖဲကစၢ်ယွၤလၢ မ့ၢ်ယွၤလၢအကဒီသဒၢပှၤတကးဒံးဘၣ် ကမၤပူၤမၤဖျဲးပှၤစ့ၢ်ကီးန့ၣ်လီၤ. တၢ်သၢမံၤတမံၤဒဲးလၢ ပဘၣ်အိၣ်ဃိကလာ်ဒီး ပဘၣ်သ့ၣ်ညါလၢကစၢ်ယွၤ မၤတၢ်သ့ခဲလၢာ်ဒီး ပကဘၣ်နာ်အီၤလီၤ. ပဘၣ်အိၣ်ဃိကလာ်, ဒီးပဘၣ်သ့ၣ်ညါစ့ၢ်ကီးလၢကစၢ်ယွၤန့ၣ် မၤစၢၤပှၤသ့, ဒီးပကဘၣ်နာ်အီၤ. ပသ့ၣ်ညါကစၢ်ယွၤန့ၣ် မၤစၢၤပှၤအိၣ်ဒီးဘၣ်, ဘၣ်ဆၣ်နာ်က့ ပတၢ်နာ်တခါဒုန့ၣ် မ့ၢ်တထီၣ်ဘၣ်, ဒီးပမ့ၢ်တဲပှၤကညီဒီး ပတၢ်နာ်ဒုဒီးတထီၣ်ဘၣ်ဘၣ်, ပဂံၢ်စၢ်ဘါစၢ်တလၢတပှဲၤဘၣ်. လံာ်စီဆှံတဲဝဲဒၣ်လၢ တၢ်နာ်မ့ၢ်ထဲသဘၣ်ချံဒီး သဘၣ်ချံကဒၣ်ပံတံဖိလီၤ. ပတၢ်နာ်ထဲသဘၣ်ချံမးန့ၣ်ဘၣ်န့ၣ် တအိၣ်ဘၣ်. အဃိသတးန့ၣ် ပလိၣ်ဘၣ် တၢ်ဂံၢ်တၢ်ဘါလၢကစၢ်ယွၤ, ပသ့ၣ်ညါကစၢ်ယွၤမၤစၢၤပှၤသ့နာ်က့န့ၣ် ပဘၣ်အိၣ်စ့ၢ်ကီးဒီး တၢ်နာ်စ့ၢ်ကီးန့ၣ်လီၤ. လူၤကၣ်အဆၢဒိၣ် 1 အဆၢဖိ 37, အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်နီတမံၤဘၣ်. လံာ်စီဆှံတဆၢအံၤန့ၣ် မ့ၢ်တၢ်ဂံၢ်တၢ်ဘါ တၢ်လဲၤခီဖျိလၢအဒိၣ်မုၢ်လၢစုကတၢၢ်ခီၣ်ကတၢၢ်လီၤ. ဒီးပထံၣ်ဘၣ်စ့ၢ်ကီး လံာ်စီဆှံတဆၢအံၤမ့ၢ်စ့ၢ်ကီးလၢဖဲလၢ မူခိၣ်ကလူးဟဲတဲဘၣ် နီၢ်မၤရံ အဝဲတၢ်လဲၤခီဖျိတခါအံၤန့ၣ် တမ့ၢ်တၢ်လၢအဘီၣ်သလီၣ်ဘၣ်. ဘၣ်ဆၣ်လၢခံကတၢၢ်န့ၣ် မူခိၣ်ကလူးတဲဘၣ်အီၤလၢ တၢ်လၢကစၢ်ယွၤမၤတသ့န့ၣ် တအိၣ်နီတမံၤဘၣ်. အဝဲန့ၣ် မ့ၢ်ဝဲတီဝဲတုၤဒၣ်လဲာ် နီၢ်မၤရံန့ၣ် အဝဲဘၣ်အၢၣ်လီၤဝဲဒၣ် ကစၢ်ယွၤအတၢ်သုးတၢ်ကျဲၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးပှၤကွဲးထါတဂၤအံၤစ့ၢ်ကီး အနီၢ်ကစၢ်ဒၣ်ဝဲ အဝဲစ့ၢ်ကီးပလၢၢ်ဘၣ်စ့ၢ်ကီးဝဲဒၣ်လၢကစၢ်ယွၤန့ၣ် မ့ၢ်ယွၤလၢအပၢတၢ်အိၣ်ဒီးအစိကမီၤ, ပမ့ၢ်ဘၣ်တဲန့ၣ် အနန္တဘုရား တၢ်ခဲလၢာ်ခဲဆ့န့ၣ် အိၣ်လၢအစုပူၤ အဝဲမၤဝဲသ့ခဲလၢာ်လီၤ. ဘၣ်ဆၣ်နာ်က့ ပထံၣ်ဘၣ်စ့ၢ်ကီးလၢ ဖဲလၢပှၤဂီၢ်မုၢ်သ့ၣ်တဖၣ် ဘၣ်လဲၤခီဖျိတၢ်ဆၢကတီၢ်ဖဲန့ၣ်ဘၣ်မ့ၢ် တၢ်နာ် သးအတၢ်ဂံၢ်တၢ်ဘါဆံးလီၤစှၤလီၤဝဲ တုၤဒၣ်လဲာ်ပတဲမုၢ်ကဖဲန့ၣ် ပကအိၣ်ဃိကလာ်အဂီၢ်န့ၣ် ပဟးဃ့ၢ်ဆူအံၤဆူန့ၣ် ပဟးသံကွၢ်သံဒိတၢ် ပပာ်ဒ့ၣ်ပာ်ကမၣ်တၢ် အဝဲမ့ၢ်တၢ်တခါလၢအဒုးသးခုမုၣ်ကီၤလံၢ်, တဘျီဘျီစ့ၢ်ကီးန့ၣ် မုၣ်ကီၤလံၢ်န့ၣ်ဘၣ်မ့ၢ် မၢန့ၢ်ဆီၣ်ခံပှၤလၢပသုတအိၣ်ဂၢၢ်တဂ့ၤ, ပသုကဝ့ၤဝီၤပဲပီဒီးတဲတၢ်ဆူအံၤဆူန့ၣ် လဲၤဆူအံၤဆူန့ၣ် တဲတၢ်ဆူအံၤဆူန့ၣ်, အဝဲကအဲၣ်ဒိးမၢလၢပဟူးပဂဲၤ, မုၣ်ကီၤလံၢ်အတၢ်မၢန့ၢ်ဆီၣ်ခံပှၤလၢ ပသုတအိၣ်ဂၢၢ်ဝဲတမ့ၢ်စ့ၢ်ကီးလၢတၢ်လၢမနုၤလဲၣ် အကမၤဒိၣ်ထီၣ်ထီထီၣ်ပှၤဘၣ်. မ့မ့ၢ်တခီန့ၣ် မ့ၢ်စ့ၢ်ကီးတၢ်တခါလၢ ပကတဲလဲၣ် လၢအကဒုးသးအုးကစၢ်ယွၤလၢပဘါအီၤတဂၤစ့ၢ်ကီး, ပှၤသ့ၣ်တဖၣ်အံၤန့ၣ် တဲလၢသးနာ်ကစၢ်ယွၤလီၤ ဒ်လဲၣ်ဒ်လဲၣ်, ဘၣ်ဆၣ်သနာ်က့ တုၤမ့ၢ်တၢ်လဲၤခီဖျိန့ၣ်ဘၣ်မနုၤလဲၣ်, အကစၢ်ယွၤလၢအိၣ်ဒီးအတၢ်အၢၣ်လီၤလီၤတံၢ်လီၤဆဲးန့ၣ် အဝဲသ့ၣ်ကန့ၣ်ဘၣ်မနုၤလဲၣ်, သးပ့ၤနီၣ်ကွံာ်ဝဲ, မုၣ်ကီၤလံၢ်န့ၣ် အဝဲသးခုဝဲဒၣ်. အဃိသတးန့ၣ် ပဘၣ်ပာ်သူၣ်ပာ်သးလၢမုၢ်မဆါတနံၤညါအံၤ ဖဲပလဲၤခီဖျိတၢ်တမံၤလၢ်လၢ်န့ၣ် တၢ်အဆိကတၢၢ်န့ၣ် ပကထံၣ်ကစၢ်ယွၤအတၢ်အဲၣ် အတၢ်မၤစၢၤလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. 2 ၡမူၤအ့လးအဆၢဒိၣ် 24, ပထံၣ်ဘၣ်ဖဲအံၤန့ၣ် တဲအပာ်ဖျါထီၣ်ဝဲဒၣ်စီၤပၤဒၤဝံး, အဝဲ မုၣ်ကီၤလံၢ် ပကတဲလဲၣ် မုၣ်ကီၤလံၢ်တဲာ်တိအီၤ မုၣ်ကီၤလံၢ်ထိၣ်ဂဲၤအီၤလၢ ကဂံၢ်ဒၣ်ပှၤအံၣ်စရ့လးဖိအနီၣ်ဂံၢ်, ခီပညီန့ၣ် အဲၣ်ဒိးဝဲဒၣ်လၢစီၤပၤတဂၤအံၤန့ၣ် ကပာ်ဂံၢ်ပာ်ဘါပှၤကူပှၤကညီအထံဖိကီၢ်ဖိလီၤ. ကစၢ်ယွၤန့ၣ် အဝဲတအဲၣ်ဒိးဝဲဒ်န့ၣ်ဘၣ်. ခီဖျိလၢအဝဲ ပတဲလဲၣ် မုၣ်ကီၤလံၢ်ဆီၣ်မၢန့ၢ်ဆီၣ်ခံအီၤလၢကဂံၢ်ဝဲဒၣ် ပှၤအံၣ်စရ့လးဖိအနီၣ်ဂံၢ်, တကးဒံးဘၣ်ဖဲန့ၣ်တၢ်တဲဝဲဒၣ်လၢမနုၤလဲၣ်, တၢ်လၢအဝဲကမၤဝဲဒ်န့ၣ်မနုၤလဲၣ်, ကစၢ်ယွၤတဘၣ်သးဘၣ်. အဃိသတးန့ၣ်တၢ်တဲဒၣ်မနုၤလဲၣ်, ကစၢ်ယွၤစံၣ်ညီၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်ခီဖျိလၢမနုၤလဲၣ်, တၢ်သံသတြိာ် ဖဲန့ၣ်န့ၣ် တၢ်တဲဝဲဒၣ်လၢ စီၤဒၤဝံးဂံၢ်ဝဲဒၣ် အပှၤဂီၢ်မုၢ်ပှၤကညီသ့ၣ်တဖၣ်လၢတၢ်ဆါသံသတြိာ်န့ၣ် ပှၤသံဝဲဒၣ်အဂၤ 70000. အဝဲမ့ၢ်တၢ်ပာ်ဂံၢ်ပာ်ဘါပှၤကညီ, ဖဲလၢပပာ်ဂံၢ်ပာ်ဘါပှၤကညီန့ၣ် ကစၢ်ယွၤထုးကွံာ်ဝဲဒၣ် ပတၢ်ဆိၣ်ဂ့ၤန့ၣ်သ့ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ပာ်ဂံၢ်ပာ်ဘါကစၢ်ယွၤဒုန့ၣ် တၢ်ဆိၣ်ဂ့ၤလၢ ပဂံၢ်ထီၣ်ဘါထီၣ် လၢအတတြီလၢၤဘၣ်လၢပတၢ်အိၣ်မူပူၤန့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်အိၣ်ဃိကလာ် တၢ်အိၣ်ကစုဒု မ့ၢ်တၢ်လၢအဘၣ်ကစၢ်ယွၤအသးစ့ၢ်ကီးန့ၣ်လီၤ. ပမ့ၢ်တအိၣ်တၢ်နီတ တၢ်မ့ၢ်တအိၣ်ဒီးဘၣ်နီတမံၤ ပမၤတသ့နီတမံၤ, ပမ့ၢ်လဲၤခီဖျိတၢ်ရှုံးဘၣ်ဆၣ်သနာ်က့န့ၣ် တဲကစၢ်ယွၤ မ့ၢ်ယွၤလၢအိၣ်ဒီးအစိကမီၤ မ့ၢ်ယွၤလၢအသ့တၢ်လၢာ်အဃိဒီး အဝဲကဒုးကဲထီၣ်ပှၤ ကဟ့ၣ်ပှၤပတၢ်မုၢ်လၢ်လၢ ပတၢ်အိၣ်မူပူၤအလၢပှဲၤစ့ၢ်ကီးန့ၣ်လီၤ. တၢ်လုၢ်ခါတခါလၢမ့ၢ်ဝဲဒၣ်လၢပကဘၣ်အိၣ်ဃိကလာ်, ပကသ့ၣ်ညါလၢကစၢ်ယွၤန့ၣ်မ့ၢ်ယွၤလၢအအိၣ်ထီၣ်ထီလၢဟီၣ်ခိၣ်ချၢလီၤ. အိၣ်ထီၣ်ထီလၢပှၤကလုာ်တကးဘၣ် အိၣ်ထီၣ်ထီလၢဟီၣ်ခိၣ်ချၢ, ကစၢ်ယွၤတ့လီၤတၢ်, ပသ့ၣ်ညါ တ့လီၤတၢ် လၢလၢပှဲၤပှဲၤလၢဟီၣ်ခိၣ်ဝံၤလီၤန့ၣ် တ့လီၤပှၤကညီ, ဆိၣ်ဂ့ၤဝဲ ပဝဲအါစုအါဘျီကစၢ်ယွၤအတၢ်ဆိၣ်ဂ့ၤန့ၣ် မၤသးဒ်သိး ပတၢ်စခါန့ၣ် ပတဲလဲၣ် ပခီၣ်တကဲဘၣ်. ကစၢ်ယွၤန့ၣ် ဟ့ၣ်ပှၤလၢအဆၢကတီၢ်ဆိၣ်ဂ့ၤပှၤလီၤ. ဘၣ်ဆၣ်တဘျီဘျီန့ၣ် ပဝဲန့ၣ်ပအဲၣ်ဒိး လီၢ်ကီဆဲးဆ့, ပအဲၣ်ဒိးတၢ်ဆဲးဆ့, ဒ်သိးပဖိပလံၤခဲအံၤန့ၣ် မ့ၢ်ဃ့တၢ်န့ၣ် ဃ့တၢ်ဆဲးဆ့လီၤ. ပတဲပျးအီၤ ပရှင်းပြအီၤ တမ့ၢ်ဘၣ်. ဃ့တန့ၢ်ဃ့တုၤန့ၣ်ဃ့, ဃ့န့ၣ်နကနၣ်တကဲတကီလၢၤဘၣ်. ဃ့ဃ့ဃ့တကဲဘျီဒံးဘၣ်မနုၤလဲၣ်, မိၢ်ပၢ်ဘၣ်မၤန့ၢ်အီၤ, အဝဲပတဲလၢဒ်မ့ၢ်ပဝဲပှၤစူၢ်က့ၤနာ်က့ၤတၢ်, ကစၢ်ယွၤမ့ၢ်ယွၤလၢအိၣ်ထီၣ်ထီလၢတၢ်သ့တၢ်လၢာ်လၢပကတဲလဲၣ် ပှၤကညီလုၢ်တတုာ်, မ့ၢ်ယွၤလၢအစိတကမီၤထီဝဲန့ၣ် အလီၢ်ဝဲဒၣ်လၢ ပကသ့ၣ်ညါအီၤ, ပဆန့်ကျင်အီၤတသ့ဘၣ်, ပထီဒါအီၤတသ့ဘၣ်. အဃိသတးန့ၣ် မ့ၢ်ကစၢ်ယွၤလၢလၢပှဲၤတၢ်စိတၢ်ကမီၤ, ဒီးမ့ၢ်ယွၤလၢအသ့တၢ်လၢာ်ဝဲန့ၣ် ပကဘၣ်သ့ၣ်ညါလၢလၢပှဲၤခီဖျိပထံၣ်ဘၣ်လၢ အတၢ်မၤဂ့ၤ အစုတၢ်ဘၣ်တ့သ့ၣ်တဖၣ်လၢအလီၤဘီလီၤမုၢ်ဝဲန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပအိၣ်မူလၢဟီၣ်ခိၣ်ချၢ, ပတဲလၢလီၤပသးလၢပမ့ၢ်ပှၤခရံာ်ဖိ ဘၣ်ဆၣ်န့ၣ်က့အါစုအါဘျီန့ၣ်ဘၣ်မနုၤလဲၣ်, ပတလီၤဂာ်ဒီးခရံာ်ဖိ, ပအိၣ်မူ ပဘၣ်ဒံးဘၣ်ဒွးလၢတၢ်အိၣ်ဖှိၣ်ပူၤ ပတၢ်ဂံၢ်စၢ်ဘါစၢ်တၢ်တလၢတပှဲၤ, တၢ်တလီၤတံၢ်လီၤဆဲး, ပတၢ်မ့ၢ်တၢ်ခရံာ်ဖိ, တၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ အလီၢ်ဝဲဒၣ်လၢ ပကထံၣ်လီၤက့ၤပတၢ်မ့ၢ်တၢ်သ့ၣ်တဖၣ်, ကစၢ်ယွၤမ့ၢ်တၢ်လၢအဒိၣ်လၢပဂီၢ်ဆံးအါလဲၣ်န့ၣ် အဝဲန့ၣ် ပကဆီလီၤသကိးပသး ပတၢ်မ့ၢ်တၢ်လၢကစၢ်ယွၤအပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒ်ထါစံးထီၣ်ပတြၢၤ 46 အဆၢဖိ 10 ဒုးသ့ၣ်နီၣ်ပှၤအသိးန့ၣ် ပကယူၢ်ထီၣ်အါထီၣ်လၢကစၢ်ယွၤအပူၤလၢပတၢ်နာ်န့ၢ်အီၤ, တကးဒံးဘၣ်လၢ ကစၢ်ယွၤ အဲၣ်ဒိးလၢပအိၣ်ဃိကလာ်လၢမ့ၢ်တၢ်ဂ့ၤဒ်လဲၣ် မ့ၢ်တၢ်မနုၤလဲၣ်န့ၣ် ပကသ့ၣ်ညါအီၤလၢပတၢ်အိၣ်မူပူၤ, ဒီးပကသ့ၣ်ညါစ့ၢ်ကီးကစၢ်ယွၤလၢမ့ၢ်အဲၣ်ဒိးဝဲလၢပကအိၣ်ဃိကလာ်လၢ ပကသ့ၣ်ညါအီၤလၢအဝဲမ့ၢ်ယွၤလၢ အခုကယာ်ပှၤ ယွၤလၢအမၤစၢၤပှၤ မၤပူၤမၤဖျဲးပှၤ, မ့ၢ်ယွၤတဂၤလၢအတိာ်ခၢၣ်သနၢၣ်လၢပဝဲပဂီၢ်လၢတၢ်လၢတၢ်ပှဲၤအံၤစ့ၢ်ကီးန့ၣ် ပကသ့ၣ်ညါအီၤလၢလၢပှဲၤလၢပတၢ်အိၣ်မူစ့ၢ်ကီးန့ၣ်တက့ၢ်. အါစုအါဘျီပတၢ်အိၣ်မူတၢ်လဲၤခီဖျိဒီးပလုၢ်ပသး ကစၢ်ယွၤန့ၣ်သိၣ်လိပှၤ လၢကျဲအါဘိလီၤ. အလီၢ်လၢပကသ့ၣ်ညါလီၤတံၢ်က့ၤ ကစၢ်ယွၤအတၢ်သိၣ်လိပှၤ, ဒီးပကအိၣ်ဃိကလာ်, ဒီးပကမၤလီၤတံၢ်က့ၤယွၤအတၢ်မ့ၢ်တၢ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဖဲလၢပအိၣ်ဃိကလာ်စ့ၢ်ကီးန့ၣ် ပကဆိကမိၣ်စ့ၢ်ကီးကစၢ်ယွၤအတၢ်မ့ၢ်တၢ်ဒီး ပကထံၣ်သ့ၣ်ညါလၢကစၢ်မ့ၢ်ယွၤလၢအမၤပူၤဖျဲးပှၤ, အဒီသဒၢပှၤလၢဟ့ၣ်ပှၤတၢ်ဘံၣ်တၢ်ဘၢစ့ၢ်ကီးန့ၣ်လီၤ. မ်ပကအိၣ်ဃိကလာ်သကိးဒီး မၤလိသ့ၣ်ညါယွၤ, ဒီးမၤလီၤတံၢ်က့ၤ ပတၢ်အိၣ်မူပတၢ်မ့ၢ်တၢ်ပဆၢကတီၢ် လၢပတၢ်လဲၤခီဖျိပူၤထီဘိတဘိယူၢ်ဃီအဂီၢ်စ့ၢ်ကီးန့ၣ်တက့ၢ်. တၢ်စံးတၢ်ကတိၤကစၢ်ယွၤအကလုၢ်ကထါ မ့မ့ၢ်တၢ်တအါတဂီၢ်သနာ်က့ နာ်လၢကစၢ်ယွၤကဆိၣ်ဂ့ၤယွၤအပှၤဂီၢ်မုၢ်ဒီး ပဝဲလၢဒိကနၣ်တၢ်ကိးဒ်နီၢ်ဂၤဒဲး ပကဒိးန့ၢ်ဘၣ်စ့ၢ်ကီးသးတၢ်ဂံၢ်တၢ်ဘါလၢပတၢ်အိၣ်မူပူၤ, ဒီးပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်လၢပတၢ်အိၣ်မူပူၤထီဘိတဘိယူၢ်ဃီစ့ၢ်ကီးန့ၣ်တက့ၢ်. တၢ်ဘျုး. စံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်အဆၢကတီၢ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢပသရၣ်မုၣ်အဲၣ်ဖီထူဒီးဖိမုၣ်ဖိခွါသ့ၣ်တဖၣ်န့ၣ်လီၤ. အဆိပကလုၢ်ထီၣ်တၢ်မၤဘူၣ်. အိၣ်လၢမူခိၣ်ဘၣ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်နမၤလီၤ. နအဲၣ်ဘၣ်ပှၤ နဆိၣ်ဂ့ၤဘၣ်ပှၤ ဒီးနဟ့ၣ်ပှၤတၢ်အကျါန့ၣ် ဖ့ၣ်ဆၢက့ၤနၤ မ့ၢ်တလၢတပှဲၤဘၣ်ဆၣ်သနာ်က့ ပၢ်သးဘိယွၤဧၢ, ဝံသးစူၤတူၢ်လိာ်ဘၣ်ပတၢ်ဟ့ၣ်န့ၣ်တက့ၢ်. ပှၤလၢဟ့ၣ်မၤဘူၣ်မၤတီၢ်တၢ်လၢ တၢ်မၤဘူၣ်မၤတီၢ်လၢလိၣ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ပှၤလၢဟ့ၣ်မၤဘူၣ်မၤတီၢ်တၢ်လၢ တၢ်ဆံဆဲၣ်ပူတပူ တၢ်သးဆိသ့ၣ်တဖၣ်မ့ၢ်ဂ့ၤ, လၢသံၣ်ဧိၤဖီဧိၤသ့ၣ်တဖၣ်မ့ၢ်ဂ့ၤ, ဟုသးတစရီမ့ၢ်ဂ့ၤ, ဒီးလၢတၢ်လီၢ်ကိးခါဒဲးလၢအတၢ်လိၣ်ဘၣ်သ့ၣ်တဖၣ်အဖီခိၣ် ပှၤလၢဟ့ၣ်မၤဘူၣ်မၤတီၢ်တၢ်ကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့, ပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်အဝဲသ့ၣ်တဖၣ်အတၢ်လိၣ်န့ၣ်တက့ၢ်. ဒ်သိးပဝဲလၢယွၤအပှၤဂီၢ်မုၢ်သ့ၣ်တဖၣ်လၢပဟဲဘူၣ်သကိးဘါသကိးတၢ်, ဒီးပဟ့ၣ်ဆၢက့ၤကစၢ်သးဘိယွၤလီၤ. မ့ၢ်တလၢမ့ၢ်တပှဲၤဒီးတူၢ်လိာ်ဘၣ်ပတၢ်ဟ့ၣ်န့ၣ်တက့ၢ်. တူၢ်လိာ်ဘၣ်ပတၢ်မၤဘူၣ်, တူၢ်လိာ်ဘၣ်ပဝဲသ့ၣ်တဖၣ်ပတၢ်ဟ့ၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ် ပသရၣ်မုၣ်ဒီးဖိမုၣ်ဖိခွါသ့ၣ်တဖၣ် ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်န့ၣ်လီၤ. စံးဘျုးကစၢ်ယွၤလၢတၢ်ခဲလၢာ် လၢပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ လီၤဆီဒၣ်တၢ်လၢကစၢ်ယွၤဆှၢပှၤဒီတနွံညါတုၤလၢနွံဖးဖီ ပအိၣ်က့ၤဒီးတၢ်စံးဘျုးက့ၤယွၤလၢဆှၢပှၤ ဒီးပသးခုလၢတဟါညါပအိၣ်ဘၣ်လၢကစၢ် တၢ်အၢၣ်လီၤအီလီၤလၢပကအိၣ်ဃိကလာ် လၢတဟါညါအံၤ ပစံးဘျုးစ့ၢ်ကီးသရၣ်သရၣ်မုၣ်သ့ၣ်တဖၣ် ဒီးအဒိၣ်ကတၢၢ်ပဖိဆံးသ့ၣ်တဖၣ် ဒီးမဲာ်ဖီထူ တီခိၣ်ရိၣ်မဲဒီးဖိဆံးသ့ၣ်တဖၣ် လၢတဟါညါအံၤသးစံးထီၣ်ပတြၢၤယွၤ ဒီးပမၤသကိးတၢ်ကိးဂၤဒဲး ပစံးဘျုးကစၢ်ဒိၣ်မး ဒီးပဝဲသ့ၣ်တဖၣ် ပသးခုဒိၣ်မးလၢပအိၣ်ဒီး တနွံတဘျီ ကမ့ၢ်စ့ၢ်ကီး 4 နၣ်ရံၣ်စ့ၢ်ကီး ပအိၣ်ဒီးတၢ်မၤလိကစၢ်ယွၤကလုၢ်ကထါ ပဝဲမၤပှၤကိးဂၤဒဲးလၢကမၤချုးသး ဒီးပာ်သူၣ်ပာ်သးစ့ၢ်ကီး ဒီးပကဘါထုကဖၣ်တနွံအံၤမ့ၢ်ဝဲဒၣ် ခရံာ်ပိာ်မုၣ်မုၢ်နံၤ, ပိာ်မုၣ်မုၢ်နံၤ အဃိန့ၣ် သ့ၣ်နီၣ်ဘါထုကဖၣ်လီၤဆီဒၣ်တၢ် လီၤဆီဒၣ်ခိၣ်နၢ် ဒီးဒိၣ်ကတၢၢ် ပမၤသကိးတၢ်လီၤဆီမိၢ်ပိာ်မုၣ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤလီၤဆီဆီန့ၣ် ပအိၣ်ဒီးပဒံခွါစီၤဝါမူအမါ ပနၢ်ဟူဝဲဒၣ် လၢစိတာမုၣ်မိၢ်န့ၣ် အဝဲဒၣ်န့ၣ် မ့ၢ်ပှၤတဂၤလၢအိၣ်ခိးသးခံဆါ အဃိပသ့ၣ်နီၣ်ဘါထုကဖၣ် ခိးသးခံဆါဒ်လဲၣ်ဒ်ပဝဲန့ၣ် ပတသ့ၣ်ညါဒုး ခိးသးခံဆါထီဘိ စံၣ်လီၤတၢ်ဆါဟံၣ်နာ်က့ ခိးသးခံဆါ အဃိပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်လီၤလီၤဆီဆီ ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖိတၢ်တ့အမိၢ် အတၢ်ဆူးတၢ်ဆါ မ့ၢ်ပှၤတဲဒ်ကလုာ်ကမျိုးမျိုးလီၤ ဘၣ်ဆၣ် ပကသ့ၣ်နီၣ်ဘါထုကဖၣ်ထုးထီၣ်ဒုးထုးထီၣ်ဒၢလီၢ်ဝံၤလံ ဘၣ်ဆၣ်တၢ်ဆူးတၢ်ဆါအဂံၢ်တတဲာ်ဒံးဘၣ် ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်လၢ ဖိတၢ်တ့အမိၢ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးပအိၣ်ဒီးဖိမုၣ်ဆၣ်လီၤအဲၣ်လၢဘၣ်ဆဲးဝဲဒၣ်ခံမိၢ်တကးဒၣ်ဆၣ်ဒိၣ်ထူ ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် လၢအကျါတနီၤဒၣ်လဲာ် အိၣ်ဒီးတၢ်မၤဘူၣ်မၤတီၢ်သ့ၣ်တဖၣ်ဒ်သရၣ်မုၣ်အါမုၣ်သ့ၣ်တဖၣ် သ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်ဒီးတကးဒံးဘၣ် ပအိၣ်စ့ၢ်ကီးဒီး ပှၤလၢဘၣ်ကွၢ်ဆၢၣ်မဲာ်လၢထံကီၢ်တၢ်ဆီၣ်သနံးသ့ၣ်တဖၣ် သ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးပကဘါထုကဖၣ်ဆိ ပကတနွံမုၢ်ခံနံၤ ပအိၣ်စ့ၢ်ကီးဒီးပတံၤစတဲတူၢ်ပာ် အဝဲဒၣ်ဖိသဒါ ဒီးမၠါစၢ်လၢ စၢ်လၢလါမူအဖိခွါသ့ၣ်တဖၣ် ကအိၣ်ဒီးတၢ်ဒ့တၢ်ဖျီလၢခရံာ်တၢ်အိၣ်ဖှိၣ်တဖုလီၤ. ပသးခု လၢပဝဲသ့ၣ်တဖၣ်ပကဲထီၣ်ဘၣ်ဒံး ပှၤမၤသကိးတၢ်အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဒ့တၢ်ဖျီသ့ၣ်တဖၣ် ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပတၢ်ခုကယာ်ကၠိခိၣ် ဒီးအါတက့ၢ် ပသရၣ်မုၣ်စ့ဒိၣ်ထူ ပသ့ၣ်ညါလၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး ကလံၤတၢ်မၤတံာ်တာ်တဆံးတက့ၢ် ဒီးကတိၤတၢ်မ့ၢ်ဂ့ၤ တၢ်ဟူးတၢ်ဂဲၤမ့ၢ်ဂ့ၤ လိၤဒံးဝဲဒၣ် အဃိပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ် မ့ၢ်တၢ်လၢပအဲၣ်ဒိးပာ်ဖျါထီၣ်စ့ၢ်ကီးန့ၣ်လီၤ. အဃိဟါဒီးဆၢကတီၢ်နၣ်ရံၣ်အံၤ ပအိၣ်ဒီး ဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ် ပှၤဘါထုကဖၣ်ဒ်ယဆိကမိၣ်ခဲလၢာ်ဒ်တမ့ၢ်ကနီၤဝဲဘၣ် ဘၣ်ဆၣ်ပဝဲသ့ၣ်တဖၣ်လၢပနၢ်ဟူဘါထုကဖၣ်သကိး လၢတၢ်သးတဖျၢၣ်ဃီ ဒီးပစံးဘျုးက့ၤယွၤအပှၤကိးဂၤဒဲးလၢ လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး လၢတယဲပာ်ဖှိၣ်ဒီးဘါထုကဖၣ်သကိးလၢတၢ်သးတဖျၢၣ်ဃီကိးဂၤဒဲးအဃိန့ၣ် စံးဘျုးကစၢ်ယွၤဒိၣ်မးန့ၣ်လီၤ. မ့ၢ်တၢ်လၢပအဲၣ်ဒိးပာ်ဖျါထီၣ်က့ၤ ဒီးမ့ၢ်တၢ်စံးဘျုးစံးဖှိၣ် ဒီးမ့ၢ်စ့ၢ်ကီး တၢ်လၢပဝဲသ့ၣ်တဖၣ်တဟါညါအံၤ သးခု လၢပဝဲလၢကစၢ်ယွၤအဂၢၢ်ပူၤ လၢတဟါညါမၤတၢ်အဂ့ၤလၢပဂီၢ်ခီဖျိလၢကလုၢ်ကထါမ့ၢ်ဂ့ၤ လၢတၢ်ဘူၣ်တၢ်ဘါမ့ၢ်န့ၣ်လီၤ. ဒိၣ်အါ ဒီပုၢ်ဝဲၢ်လၢနုာ်လီၤတၢ်ထုကဖၣ်ထးသွဲသ့ၣ်တဖၣ် တဝံၤဒံးဘၣ် ကဝံၤလၢကမျၢၢ်ကနွံနၣ်ရံၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်လၢနုာ်လီၤတၢ်ထုကဖၣ်ကိးဂၤဒဲးစ့ၢ်ကီး သ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပသရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ်သ့ၣ်တဖၣ်မ့ၢ်ဂ့ၤ တၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. လၢတၢ်ထုကဖၣ်အလၢပှဲၤဒုး ပှၤလၢကဆှၢပှၤတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ်အဲၣ်ဖီထူန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ယွၤဒိၣ်မးလီၤ. ဒီးဒ်သိးပဃ့တ့ၢ်အီၤအသိးဒီးပတၢ်ဘူၣ်တၢ်ဘါ တဘျီညါအံၤ လဲၤသးဂ့ၤဘၣ်အသး ပစံးဘျုးဘၣ်ကစၢ်ယွၤ ဒ်သိးပစံးဘျုးဘၣ်စ့ၢ်ကီးပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါမ့ၢ်ဂ့ၤ ဒ်န့ၣ်အသိး ပစံးဘျုးဘၣ်စ့ၢ်ကီးပသရၣ်မုၣ်လၢက ကဃ့ဘါထုကဖၣ်လၢအလၢပှဲၤမ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီး ပဖံဖံလၢဆှၢပှၤလၢတၢ်ဒ့မ့ၢ် ဘူၣ်ဒ့မုၢ်သ့ၣ်တဖၣ် လၢဖီၣ်န့ၢ်ပှၤဆဲးဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး ဟဲသုးဘူးသးလၢသရိာ်စိမိၤပူၤ, ကိးဒံကိးနီၢ်ဂၤဒဲး စးထီၣ်လၢအဒိၣ်ပၢၢ်တုၤလၢအဆံးမ့ၢ်ဂ့ၤ, ဒီးပဒီပုၢ်ဝဲၢ်တနီၤသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်ကိးပူၤဒဲး ပစံးဘျုးဘၣ်အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. ဒီးအဆိဒီးပစံးဘျုးဆိစ့ၢ်ကီး ပသရၣ်ဒိၣ်ကကၢၣ်လၢတၢ်ဘူၣ်တၢ်ဘါမ့ၢ်ဝံၤ ဒီးအဝဲကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ဒီးတချုးပလဲၤလၢတၢ်ထုကဖၣ်အလၢပှဲၤဒီး ပကသးဝံၣ်ဆိ တၢ်ထုကဖၣ်အဆၢကတီၢ်တဆၢ မ့ၢ်ဝံၤဒီးပသရၣ်မုၣ်ကဆှၢပှၤတၢ်ထုကဖၣ်န့ၣ်လီၤ.ပဘါထုကဖၣ်, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် တၢ်အဲၣ်ပၢ်ကစၢ်ယွၤဧၢ, မ်နမံၤကဘၣ်တၢ်ပာ်စီဆှံအီၤ, မ်နမံၤကဘၣ်တၢ်ပာ်လၤပာ်ကပီၤအစိၤစိၤဃၣ်ဃၣ်တက့ၢ်. နဘျုးနတၢ်ဆိၣ်ဂ့ၤအဃိ ပထံၣ်ပသ့ၣ်ညါဘၣ်လၢတနံၤညါအံၤတၢ်အိၣ်မူ, ဒ်ပဃ့ဆိတ့ၢ်နၤအသိး, နဆိၣ်ဂ့ၤတ့ၢ်ပှၤ, နပၢတ့ၢ်ပှၤ, လၢတနံၤပတၢ်အိၣ်မူပတၢ်လဲၤကျဲ ပပှဲၤမးဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤလၢလၢပှဲၤပှဲၤအဃိတၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, မုၢ်ထါညါအံၤ နထုးဖှိၣ်ဃၣ်ဖှိၣ်ဝၣ်ဖှိၣ်ပှၤလၢသရိာ်စီဆှံပူၤ လၢပကဟဲဘူၣ်ဘါမၤလၤကပီၤဘၣ်နၤအသိး, ဒ်ပဒိးန့ၢ်ဘၣ်တၢ်ခွဲးတၢ်ယာ်အသိး, နဆိၣ်ဂ့ၤတ့ၢ်ပှၤ, နအိၣ်ဖှိၣ်တ့ၢ်ပှၤလၢတၢ်ဘူၣ်တၢ်ဘါတကတီၢ်ညါအံၤ, လၢပတၢ်ပာ်ဖှိၣ်ထီၣ်သးတၢ်ဘူၣ်တၢ်ဘါတကတီၢ်ညါအံၤစ့ၢ်ကီး, နဒုးနၢ်ဟူပှၤယွၤကလုၢ်ကထါကတိၤတၢ်ဒီးပှၤ, ဟဲခီဖျိသးလၢပမိၢ်သရၣ်မုၣ်အံၤ, ပနာ်သပှၢ်ကတၢၢ်လၢကမ့ၢ်က့ၤတၢ်လၢမၤဂၢၢ်မၤကျၢၤက့ၤပတၢ်စူၢ်တၢ်နာ်, ဒိၣ်အါကမ့ၢ်က့ၤတၢ်လၢမၤကဲထီၣ်က့ၤသးသမူအတၢ်လဲၤကျဲ သးသမူအတၢ်ဂံၢ်တၢ်ဘါလၢပကမူပကလဲၤကဒီးတၢ်ခါဆူမဲာ်ညါကသ့အစ့ၢ်ကီး ပလိၣ်နတၢ်မၤအဆၢန့ၣ်လီၤ. ပသးအိၣ်ဃ့သကွံာ်ညီတၢ်ဆူကစၢ်အအိၣ်, ကစၢ်ကတြူာ်ကွံာ်ပျၢ်ကွံာ်ပှၤကိးဒံကနီၢ်ဒဲး ပတၢ်တူၢ်တၢ်ကမၣ် လၢကစၢ်ခီၣ်ထံးမဲာ်ညါခဲလၢာ်, ကစၢ်ကတူၢ်လိာ်ဒီးဒိကနၣ်ပတၢ်ဃ့လၢဆၢထီၣ်နာ်က့တက့ၢ်. ပသ့ၣ်ညါဘၣ်လၢမုၢ်တဟါညါအံၤလီၤ, ပမိၢ်သရၣ်မုၣ်မ့ၢ်လဲၤဖီလီၤ. အဝဲဒ်မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ, နဃုထၢနနာ်န့ၢ်အီၤ လၢကၠိစီဆှံဟ့ၣ်ခီနီၤဘၣ်ယွၤကလုၢ်ကထါအဃိတၢ်ဘျုးလီၤ. ဆိၣ်ဂ့ၤပမိၢ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤ, ဒီးဖိခွါဖိစ့ၢ်ကီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤ, လၢယွၤတၢ်သးခုကစီၣ်တၢ်ဖံးတၢ်မၤအဖီခိၣ်ဒၣ်လဲာ်, ကမၤဘၣ်ဝဲ ကသးခုသးမံသးမုာ်ဘၣ်လၢယွၤတၢ်ဆိၣ်ဂ့ၤအဖီခိၣ်ကသ့အစ့ၢ်ကီး ပလိၣ်နတၢ်မၤအဆၢန့ၣ်လီၤ. ပနီၢ်အဲၣ်ခုၣ်လီၤ. ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒီးတူတူၢ်မ့ၢ်ဂ့ၤ, ဒီးပပၢ်မ့ၢ်ဂ့ၤ, အဝဲသ့ၣ်ဒီဖိမိၢ်ဒီပၢ်သၢဂၤကပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤ, ပထံၣ်ဘၣ်လၢပမိၢ်ခရံာ်တၢ်အိၣ်ဖှိၣ်ပူၤ အဝဲသ့ၣ်ဒီဖိမိၢ်ဒီပၢ်သၢဂၤအိၣ်ဖျါထီၣ်, တဂၤလၢအလီၢ်ကျဲသနာ်ဝဲ မၤသကိးဝဲပှဲၤဒီးတၢ်သးခုအဃိတၢ်ဘျုးလီၤ. ဆိၣ်ဂ့ၤအဝဲသ့ၣ်ဒီဖိမိၢ်ဒီပၢ်သၢဂၤကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, လၢယွၤတၢ်သးခုကစီၣ်တၢ်ဖံးတၢ်မၤတဂၤလၢအလီၢ်ကျဲသနာ်ဝဲ ကမူဘၣ်ကမၤဘၣ်ပှဲၤဒီးတၢ်သးခုတၢ်သးမံတၢ်သးမုာ်အလၢပှဲၤ, ဒီးတၢ်ဆိၣ်ဂ့ၤတမံၤဃီလၢကလီၤဘၣ်လၢအဝဲသ့ၣ်အလိၤကိးဒံကနီၢ်ဒဲးကသ့အစ့ၢ်ကီး ပလိၣ်နတၢ်မၤအဆၢန့ၣ်လီၤ. ပထံၣ်ပသ့ၣ်ညါဘၣ်လၢပမိၢ်ခရံာ်တၢ်အိၣ်ဖှိၣ်လီၤ. မူဒီးလဲၤတ့ၢ်တၢ်အသိး, ပသ့ၣ်ညါဘၣ်လၢအိၣ်ဒီးက့ၢ်ဂီၤ, အိၣ်ဒီးဝဲၤကျိၤ, အိၣ်ဒီးပှၤမၤသကိးတၢ် လၢလၢပှဲၤပှဲၤအဃိတၢ်ဘျုးလီၤ. ကစၢ်ကဆိၣ်ဂ့ၤ ပတၢ်အိၣ်ဖှိၣ်ထူၣ်မိၢ်ဘှၢ်လၢတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, ပတၢ်အိၣ်ဖှိၣ်အပှၤပၢကစၢ်တၢ်စုလီၢ်ခီၣ်ခိၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ပှၤကွဲးလံာ် ဒ်န့ၣ်အသိးလီၤ. တၢ်အိၣ်ဖှိၣ်ပှၤမၤသကိးတၢ်ကိးဂၤဒဲး, ဒိၣ်အါ ပပၢ်သရၣ်ဒိၣ် အဝဲသ့ၣ်တဖၣ်လၢတၢ်မၤသကိးတၢ်အဖီခိၣ်စ့ၢ်ကီး, တၢ်ဘၣ်ထွဲတူၢ်လိာ်သးတဂၤဘၣ်တဂၤ ဂၤ ပတုၤလၢတၢ်အိၣ်ဖှိၣ်ဖိဒၣ်လဲာ် ကမ့ၢ်တၢ်ဘၣ်ထွဲတူၢ်လိာ်သးလၢအမုာ်ခုၣ်, ဒီးပမိၢ်ခရံာ်တၢ်အိၣ်ဖှိၣ်အံၤ မူဒီးလဲၤတ့ၢ်တၢ်ဒ်ဒိၣ်တ့ၢ်လံအသိး, ကဒိၣ်လၢနီၢ်ခိ, ကဒိၣ်လၢသူၣ်လၢသး, ခံမံၤခံထြၢလၢာ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပထံၣ်မှံက့ၤလီၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ကစၢ်ကဆိၣ်ဂ့ၤက့ၤအကိးဂၤဒဲး, တဒူၣ်ဒီးတဒူၣ် တဂၤဒီးတဂၤလၢအလီၢ်ကျဲသနာ်ဝဲ ကမ့ၢ်ပှၤသ့ၣ်တဖၣ်လၢမူဒီးလဲၤတ့ၢ် အိၣ်ဒီးတၢ်စူၢ်တၢ်နာ်အဂၢၢ်ကျၢၤ, တၢ်ဘၣ်ထွဲတူၢ်လိာ်သးဒီးတၢ်အိၣ်ဖှိၣ်မ့ၢ်ဂ့ၤ, ပှၤတဂၤဘၣ်တဂၤအဖီခိၣ်မ့ၢ်ဂ့ၤ, လၢတုၤတၢ်လီၢ် ပကနၢ်ဟူလီၤဘၣ် ပကစီၣ်လၢအမုာ်ခုၣ်, ဒီးတၢ်ဆိၣ်ဂ့ၤတမံၤဃီကလီၤဘၣ်လၢအဝဲသ့ၣ်အလိၤကိးဒံကနီၢ်ဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ထီဘိဒီးထီဘိလၢဂီၤထီၣ်သီတၢ်ဘူၣ်တၢ်ဘါမ့ၢ်ဂ့ၤ, ပှၤတဂၤဘၣ်တဂၤတၢ်ထုကဖၣ်မ့ၢ်ဂ့ၤ, သ့ၣ်နီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်အကျါလီၤ. ထါမုၢ်ညါအံၤ ပညါဖိတၢ်တံၤမိၢ်လီၤ. နဘျုးနတၢ်ဆိၣ်ဂ့ၤဒ်အဝဲကွဲးဘၣ်အဒၢလီၤဂ့ၤဘၣ်လံ. ဘၣ်ဆၣ်သနာ်က့ တၢ်ဘၣ်လီၢ်ဘၣ်စးတအိၣ်ဒံးဘၣ်. တၢ်ခဲလၢာ်ခဲဆ့အိၣ်ဒၣ်လၢနစုပူၤလီၤ. ပမိၢ်တဂၤအံၤ တၢ်တူၢ်ဘၣ် တၢ်ကွၢ်ဆၢၣ်မဲာ်ဘၣ် တၢ်ဒိးန့ၢ်ဘၣ်တၢ်ဆူးတၢ်ဆါဒ်သိးအံၤန့ၣ် ပတသ့ၣ်ညါခဲလၢာ်ဘၣ်. ကစၢ်ဧၢ, နမၤနဲသ့အသိး ကတဲာ်ကတီၤမၤဘျါဘၣ်န့ၢ်က့ၤပညါတၢ်ဆူးတၢ်ဆါသ့ၣ်တဖၣ်, ဒ်န့ၣ်အသိးပူၤလီၢ်ပူၤကျဲသ့ၣ်တဖၣ်စ့ၢ်ကီး ကဘျါဘၣ်လၢနစိနကမီၤ ပညါကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့ လဲၤခီဖျိက့ၤသးလၢကစၢ်အအိၣ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ပသ့ၣ်ညါဘၣ်စ့ၢ်ကီး ပဒီပုၢ်ဝဲၢ်မုၣ်ဆၣ်လီၤအဲၣ်မ့ၢ်ဂ့ၤ, ပဒီပုၢ်ဝဲၢ်ခွါဆၣ်ဒိၣ်ထူမ့ၢ်ဂ့ၤ, အဝဲသ့ၣ်တဖၣ်ဒုးတၢ်ဆူးတၢ်ဆါ မ့မ့ၢ်တၢ်ဆါလၢအဒိၣ်ဘၣ်ဆၣ်သနာ်က့ လၢကစၢ်အမဲာ်ညါ တမ့ၢ်တၢ်နီတမံၤဘၣ်အသိး ပသ့ၣ်ညါဘၣ်လၢပဒီပုၢ်ဝဲၢ်ခံဂၤအတၢ်တူၢ်ဘၣ်တၢ်ဆူးတၢ်ဆါဒ်သိးအံၤ ကစၢ်ဧၢ, ပတဲဘၣ်နၤ, ဒီးပတဲဘၣ်တ့ၢ်နၤတလီၢ်လီၢ်အသိး ကစၢ်ဧၢ, အဝဲသ့ၣ်တဖၣ်အတၢ်တူၢ်ဘၣ် တၢ်ဒိးန့ၢ်ဘၣ် တၢ်ကွၢ်ဆၢၣ်မဲာ်ဘၣ်တၢ်ဆူးတၢ်ဆါဒ်သိးအံၤ နကကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤအကျဲ, ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့နီၢ်နီၢ် လဲၤခီဖျိက့ၤသးလၢကစၢ်အအိၣ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ပဝဲၢ်ခွါဝါမူအမါလီၤ. အဝဲဒ်ပနၢ်ဟူဘၣ်အခိၣ်ဃံဆါတလီၢ်လီၢ်လီၤ. ဘၣ်ဆၣ်သနာ်က့တၢ်ဆါတခါအံၤဒ်မ့ၢ်တၢ်ဒ်လဲၣ်ဒ်ပတသ့ၣ်ညါဘၣ်. မ့ၢ်ဟဲခီဖျိသးလၢသူၣ်ထံချံသီၣ်ဂၤ မ့ၢ်တၢ်ဟဲခီဖျိသးဒ်လဲၣ်ဒ်ပတသ့ၣ်ညါဘၣ်. နသ့ၣ်ညါနဲခဲလၢာ်အသိး ပဝဲၢ်မုၣ်တဂၤအံၤ အတၢ်တူၢ်ဘၣ်တၢ်ဆူးတၢ်ဆါဒ်သိးအံၤ, ဒ်ပှၤလၢအသ့ၣ်ညါမ့ၢ်ထဲနၤတဂၤအသိး ကစၢ်ဧၢ, နကကတဲာ်ကတီၤမၤဘျါဘၣ်န့ၢ်က့ၤအီၤ, ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ လဲၤခီဖျိက့ၤသးလၢကစၢ်အအိၣ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ပမိၢ်ခရံာ်တၢ်အိၣ်ဖှိၣ် အိၣ်ဒီးတၢ်ဖံးတၢ်မၤအါမးအကျါတယံာ်ဘၣ်ဒီး အဝဲသ့ၣ်တဖၣ်စ့ၢ်ကီးကဘၣ်စးထီၣ်ကဒီးတၢ်ဖံးတၢ်မၤအသီတဂီၤလၢတီၤဘျီကၠိလီၤ. ဆိၣ်ဂ့ၤက့ၤကၠိဖိမုၣ်ခွါ ကၠိသရၣ်သရၣ်မုၣ် ကၠိကမံးတံာ် ကၠိဖိမိၢ်ပၢ်သ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်လၢတၢ်ဘၣ်ထွဲတူၢ်လိာ်သးလၢ 2025 ကခီအဆူ 2026 ဒၣ်လဲာ် ကမ့ၢ်တၢ်လၢဆၢထၢၣ်န့ၢ်က့ၤတၢ်သးခုတၢ်သးမံတၢ်သးမုာ် ဒီးဒ်န့ၣ်အသိးတၢ်စးထီၣ်တၢ်မၤလိပၢၢ်တုၤလၢအဝံၤတစုဒၣ်လဲာ် ကလဲၤအသးဂ့ၤဂ့ၤဘၣ်စ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ကစၢ်ကဆိၣ်ဂ့ၤဘၣ်စ့ၢ်ကီး တနွံညါအံၤစ့ၢ်ကီး ပခွ့ၡၢၣ်ခိၣ်နၢ် ပာ်ပနီၣ်န့ၢ်က့ၤပှၤလၢအမ့ၢ်ဝဲဒၣ်ပိာ်မုၣ်အမုၢ်နံၤလီၤ. ကစၢ်ကဆိၣ်ဂ့ၤက့ၤ ပိာ်မုၣ်ပိာ်မၢၤကိးဂၤဒဲး ပထံၣ်မှံက့ၤလီၤ. ပိာ်မုၣ်ပိာ်မၢၤတနီၤ ဘၣ်ဖံးအမၤတၢ်လၢပှၤထံပှၤကီၢ်, တနီၤလၢပထံလီၢ်ကီၢ်ပူၤ ဘၣ်ဆၣ်ဒီး တနီၤလၢခုခိၣ်ပှၢ်လၢ်ကျါလီၤ. ဒ်န့ၣ်အသိးဆိၣ်ဂ့ၤက့ၤပိာ်မုၣ်ပိာ်မၢၤ ကိးဂၤဒဲးစ့ၢ်ကီး ကစၢ်ကဆိၣ်ဂ့ၤအီၤလၢလီၢ်ကျဲသနာ်ဝဲ ခီဖျိလၢချုးန့ၢ်ပိာ်မုၣ်မုၢ်နံၤဒ်သိးအံၤအဃိသတးန့ၣ် အဝဲသ့ၣ်တဖၣ်စ့ၢ်ကီး ကသးခုသးမံသးမုာ်ဘၣ်ဝဲ ဒီးကပှဲၤဒီးယွၤတၢ်ဆိၣ်ဂ့ၤကိးဒံကနီၢ်ဒဲးစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်ဒၣ်လဲာ် တနွံညါအံၤစ့ၢ်ကီး ဒ်မ့ၢ်ခွ့ၡၢၣ်ခိၣ်နၢ်ပာ်ပနီၣ်န့ၢ်က့ၤပှၤလၢမ့ၢ်ပိာ်မုၣ်အမုၢ်နံၤအသိး ပှၤလၢကဟဲတုၤအိၣ်တ့ၢ်ပှၤအိၣ်လီၤ. ကစၢ်ကဆိၣ်ဂ့ၤက့ၤပသရၣ်မုၣ်လၢကဟဲတုၤအိၣ်ပှၤစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢလၢပှဲၤပှဲၤတက့ၢ်. ခဲမုၢ်ဆ့ၣ်စ့ၢ်ကီးပအိၣ်စ့ၢ်ကီးဒီး ပတၢ်အိၣ်ဖှိၣ်အိၣ်စ့ၢ်ကီးတၢ်မၤလိမၤဒိးလၢမ့ၢ်တၢ်မၤလိယွၤကလုၢ်ကထါလီၤ. ပပၢ်သရၣ်ဒိၣ်ဒ်အိၣ်ကတဲာ်ကတီၤတ့ၢ်အသးအသိး ကစၢ်ကဆိၣ်ဂ့ၤအီၤ ကစၢ်ကဖှူဘၣ်လၢယွၤ ကစၢ်ကဖှူဘၣ်လၢသးစီဆှံ အဝဲစ့ၢ်ကီးလၢတၢ်ဟ့ၣ်ခီဟ့ၣ်နီၤအဖီခိၣ်စ့ၢ်ကီး ကပှဲၤဒီးယွၤတၢ်ဆိၣ်ဂ့ၤလၢလၢပှဲၤပှဲၤ, ဒီးဆိၣ်ဂ့ၤက့ၤတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး ကမၤလိဆံးနံၣ်တၢ် ပှဲၤဒီးတၢ်သးခုတၢ်သးမံတၢ်သးမုာ်အလၢပှဲၤကသ့စ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. ပနီၢ်သရၣ်မုၣ်တစ့ဒိၣ်လီၤ. အဝဲစ့ၢ်ကီးတအိၣ်လၢပသိးပကျါဘၣ်. ပနၢ်ဟူဘၣ်အဝဲဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢကလံၤတၢ်ဆူးတၢ်ဆါလီၤ. ဘၣ်ဆၣ်သနာ်က့ပနီၢ်တဂၤအံၤ အတၢ်တူၢ်ဘၣ်အတၢ်ဒိးန့ၢ်ဘၣ်တၢ်ဆူးတၢ်ဆါဒ်သိးအံၤန့ၣ် ကစၢ်ဧၢ, ဟဲခီဖျိသးဒ်လဲၣ်ဒ်နသ့ၣ်ညါနဲခဲလၢာ်အသိး နကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ, အဝဲစ့ၢ်ကီး တၢ်အီၣ်တၢ်အီမ့ၢ်ဂ့ၤ, ထံခုၣ်တလီခီမ့ၢ်ဂ့ၤ, ကသံၣ်ကသီသ့ၣ်တဖၣ်မ့ၢ်ဂ့ၤ, ကမ့ၢ်တၢ်လၢနုာ်လၢသူၣ်ထံချံသီၣ်ဂီၤအကျါ မၤသံကွံာ်တၢ်ဆါအဃုာ်ဃာ်ခဲလၢာ်, ဒ်မ့ၢ်ပှၤတဂၤလၢမၤနတၢ်ဖံးတၢ်မၤအသိး ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ခီဖျိသးလၢနအိၣ်ဒီးကမၤဘၣ်ဒ်နတၢ်သးခုကစီၣ်တၢ်ဖံးတၢ်မၤ ပှဲၤဒီးတၢ်သးခုတၢ်သးမံတၢ်သးမုာ်အလၢပှဲၤကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်တဖုအံၤ တၢ်ဘၣ်ထွဲတူၢ်လိာ်သးလီၤ. လီၤဆီဒၣ်တၢ်လၢအူယံာ်ဒီးတၢ်မၢလီၤလီၤ. ပနီၢ်မၤဆၢဒုးလဲၤဟ့ၣ်လီၤတ့ၢ်သးလၢကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးဟံၣ်ဖိဃီဖိဒၣ်ဝဲစုာ်စုာ်, တၢ်ဘၣ်ထွဲဒီးပှၤတဂၤဘၣ်တဂၤ ကမ့ၢ်တၢ်ဘၣ်ထွဲတူၢ်လိာ်သးလၢအမုာ်ခုၣ်ကသ့အစ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. မုၢ်ထါညါအံၤစ့ၢ်ကီး ဖဲပာ်ဖှိၣ်ထီၣ်ပသးလီၤ ပထံၣ်မှံက့ၤ ပပုၢ်သရၣ်မုၣ်အ့စၢ်လီၤ. အဝဲဒၣ်မ့ၢ်ပှၤတဂၤလၢကူၣ်ဘၣ်ကူၣ်သ့လၢကျဲတဘိအံၤ, ဒီးနဟ့ၣ်အီၤဒီးအဝဲဒိးသူသးအဂ့ၤဒီးဂ့ၢ်တၢၢ်အဃိ တၢ်ဘျုးလီၤ. ဆိၣ်ဂ့ၤက့ၤပပုၢ်သရၣ်မုၣ်အ့စၢ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပှၤတဂၤလၢရၤလီၤနကလုၢ်ကထါအသိး, အဝဲစ့ၢ်ကီးကသးခုသးမံသးမုာ်ဘၣ်လၢမၤဘၣ်နတၢ်သးခုကစီၣ်တၢ်ဖံးတၢ်မၤ, မ့ၢ်ပှၤသးစၢ်တဂၤအသိး ဒူပူၤဖျဲးဒီးမုၣ်ကီၤလံၢ်တၢ်လၢပစီတၢ်အဲၣ်တၢ်သီကလုာ်ကလုာ် တၢ်လိၣ်သ့ၣ်တဖၣ်ကျၢၢ်ဘၢန့ၢ်က့ၤလၢတၢ်လၢတၢ်ပှဲၤတက့ၢ်. ပဝဲယွၤအပှၤမုၣ်သ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤပဝဲကိးဂၤဒဲး ပတၢ်အိၣ်မူပတၢ်လဲၤကျဲ, ဒ်န့ၣ်အသိးပထံပကီၢ်တဘ့ၣ်အံၤ တၢ်အိၣ်သးတၢ်မၤအသးန့ၣ်သ့ၣ်ညါနဲခဲလၢာ်, ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤဒီးအဂ့ၤကတၢၢ်တက့ၢ်. တနံၤအံၤတၢ်အိၣ်မူနဆိၣ်ဂ့ၤတ့ၢ်ပှၤလၢလၢပှဲၤပှဲၤအသိး, တဟါအံၤတနၤအံၤ ပတၢ်အိၣ်မူပတၢ်လဲၤကျဲခဲလၢာ် ပဒိးအးလီၤပသးလၢကစၢ်စုပူၤ, ပပၢဆှၢခရံာ်အပှၤဒ်တၢ်ဘၣ်ကစၢ်အသး, လၢနဖိခွါခရံာ်မံၤအဃိ ပဃ့နၤတၢ်အဲၣ်ပၢ်ယွၤလၢမူခိၣ်ဧၢ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢဒုၣ်လၢဒုၣ်ပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤဒီးဒိးပၢဒိးဆှၢသးလၢအကလုၢ်ကထါ, ပအိၣ်လၢကစၢ်အပူၤဒီးဘါထုကဖၣ်လၢအမံၤ, ဒီးပအိၣ်ဒီးတၢ်စံးထီၣ်ပတြၢၤသက့ၤပကစၢ်, ယွၤအတၢ်ဆိၣ်ဂ့ၤကလီၤဘၣ်လၢဒူၣ်ဖိထၢဖိလၢတဟါညါအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးလၢတီခိၣ်ရိၣ်မဲတၢ်အလီၢ်, ဃုာ်ဒီးယွၤအပှၤဂီၢ်မုၢ်လၢပအိၣ်လၢပနၢ်ဟူကစၢ်လုၢ်ထါလၢပကမူထွဲ ယွၤအပှၤဂီၢ်မုၢ်လၢမၤသကိးတၢ်ကိးဂၤဒဲး ဒိၣ်ကတၢၢ် ဒူၣ်ဖိထၢဖိလၢအိၣ်လၢသရိာ်စိမိပူၤ, Zoom meeting ပူၤ, Facebook Live Stream, YouTube ကိးဒံနီၢ်ဂၤဒဲးဃုာ်ဒီး ပှၤဘၣ်ဆူးဘၣ်ဆါ, ပှၤလၢဘၣ်ကွၢ်ဆၢၣ်မဲာ်ဒီးခိၣ်ဆါ cancer, ဃုာ်ဒီးတၢ်ဆူးတၢ်ဆါလၢကလံၤတၢ်မၤတံာ်တာ် ဃုာ်ဒီးဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤဒီး တၢ်သုးလီၢ်သုးကျဲ တၢ်ဆီၣ်သနံးကိးဒံနီၢ်ဂၤဒဲးအလိၤ ယွၤအတၢ်လၢတၢ်ပှဲၤကပၢပၢၢ်က့ၤအဝဲသ့ၣ်တၢ်အိၣ်မူလၢပၢၤဒံးထံကျ့ၤဒံးမဲအသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, ကစၢ်ကဆိၣ်ဂ့ၤက့ၤယွၤပှၤကိးဒံနီၢ်ဒဲး တုၤတတီၤန့ၣ်တက့ၢ်. တၢ်ဘျုး